တၢ်ဘျုးဒိၣ်မးလီၤ. ခဲအံၤပသ့ၣ်ညါလၢတၢ်ဆၢကတီၢ်ဘၣ်လံ, ပကလဲၤဆူပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဒီးယကဖးထီၣ်လံာ်စီဆှံတဆၢ မ့ၢ်ဝံၤဒီးပကွဲမုာ်ကစၢ်သးဘိယွၤလၢတၢ်ဘူၣ်တၢ်ဘါတကတီၢ်အံၤလီၤ. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ တမ့ၢ်ဒၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်ဒီးတၢ်အိၣ်သးအလီၢ်အသိတဖုလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်ယွၤဧၢ, သးခုစံးဘျုးက့ၤနၤလၢမုၢ်ဟါဒီးကတီၢ်နၣ်ရံၣ်အံၤလီၤ. နအဲၣ်ပှၤ နဆိၣ်ဂ့ၤဆိၣ်ဝါပှၤ, နဟ့ၣ်ပှၤတၢ်မူတၢ်သး, နဆှၢခီဖျိပှၤလၢပတၢ်အိၣ်မူပူၤ, ပအိၣ်မူအီၣ်ဘၣ်အီဘၣ်ကူဘၣ်သိးဘၣ်, ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. သးခုစံးဘျုးက့ၤကစၢ်လၢတၢ်ခဲလၢာ်အပူၤလၢကစၢ်မၤဘၣ်ပှၤလၢတၢ်ဂ့ၤအဃိလီၤ. မ်ကစၢ်မံဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. ကစၢ်သးဘိယွၤဧၢ, မုၢ်ဟါဒီးကတီၢ်နၣ်ရံၣ်အံၤ ပဟံၣ်ဖိဃီဖိဒူၣ်ဖိထၢဖိ ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်တၢ်သဘျ့, ဒီးပဟဲဒီးရ့လိာ်ဘၣ်သးလၢကစၢ်သးဘိယွၤလၢတၢ်လုၢ်ဟံၣ်စီဆှံအပူၤအံၤအဃိဒီး, ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ဒီးလၢမုၢ်ဟါဒီးကတီၢ်နၣ်ရံၣ်အံၤ ပကွဲမုာ်ကစၢ်သးဘိယွၤလၢကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ အခီၣ်ထံးအခၢၣ်သးအကတၢၢ် ကလဲၤသးဂ့ၢ်ဝီ လၢယွၤလၤကပီၤအဂီၢ် မၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤက့ၤ နကလုၢ်ကထါလၢကသီၣ်ထီၣ်မ့ၢ်ဂ့ၤ, တၢ်ထုကဖၣ်သကွံာ်ကညး တၢ်သူၣ်ဝံၣ်သးဆၢသ့ၣ်တဖၣ်ခဲလၢာ် ကမ့ၢ်တၢ်လုၢ်မူစီဆှံ ကထီၣ်ဘးဆူကစၢ်ခီၣ်ထံးမဲာ်ညါကန့ၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤကစၢ်ပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤလၢတၢ်လုၢ်ဟံၣ်စီဆှံပူၤမ့ၢ်ဂ့ၤ, လၢကလံၤကျါ လဲၤ connection လဲၤစထရ့သ့ၣ်တဖၣ်ခဲလၢာ် ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, တဂၤလၢအလီၢ်အကျဲသနၢၣ်ဒၣ်ဝဲစ့ၢ်ကီး မၤစၢၤဘၣ်န့ၣ်တက့ၢ်. ပဃ့ထီၣ်တၢ်လၢကစၢ်ခီၣ်ထံးမဲာ်ညါလီၤ. ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီး ပလဲၤ connection စဲးဖီကဟၣ်, ပသရၣ်မုၣ်လၢကွၢ်န့ၢ်ပှၤစဲးဖီကဟၣ်, ဒီးပပုၢ်ဒ့မုၣ်ပုၢ်ဒ့ခွါလၢ ဒိးန့ၢ်ပှၤတၢ်ဂီၤသ့ၣ်တဖၣ် တၢ်ခဲလၢာ်ခဲဆ့ ပစံးဘျုးအဝဲသ့ၣ်တဖၣ်စ့ၢ်ကီးလီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးတကးဒံးဘၣ် ကစၢ်ကဆိၣ်ဂ့ၤက့ၤ ကစၢ်ကလုၢ်ကထါ, ဒီးကစၢ်ပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပအးလီၤက့ၤပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤခဲလၢာ်ဆူကစၢ်ခီၣ်ထံးမဲာ်ညါလီၤ. ကစၢ်ပၢပၢၢ်က့ၤတၢ်ခဲလၢာ်န့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးနၤလီၤ. တၢ်အဲၣ်ပၢ်သးဘိစီဆှံယွၤလၢမူခိၣ်ပစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. လၢပဝဲခဲလၢာ်အဂီၢ်န့ၣ် ပကသးဝံၣ်သကိး ထါသးဝံၣ်အသီ 307, ထါသးဝံၣ်အသီ 307. တၢ်ဘျုးဒိၣ်မးလီၤ. သးခုစံးဘျုးဘၣ်က့ၤ ပှၤဖီဃီမုၣ်ကိးဒ်နီၢ်ဂၤဒဲး လၢတၢ်ဝံၣ်စံးထီၣ်ပတြၢၤကစၢ်သးဘိယွၤန့ၣ်လီၤ. ခဲအံၤကဖးထီၣ်လံာ်စီဆှံတဆၢ ဒ်ပသရၣ်မုၣ်လၢဃုထၢတ့ၢ်ဝဲ လၢတၢ်ကစီၣ်ဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤနါ ဆၢဒိၣ် 1 ဆၢဖိ 4, လံာ်ယိၤနါ ဆၢဒိၣ် 1 ဆၢဖိ 4, ဒီးယွၤမၢလီၤကလံၤဖးဒိၣ်ဆူပီၣ်လဲၣ်, ဒီးကလံၤမုၢ်ထီၣ်လၢပီၣ်လဲၣ်အပူၤ, ဒီးကဘီဘူးဒီးကဟးဂီၤလီၤ. ပကဒီးသးတဘျီ, ဒီးယွၤမၢလီၤကလံၤဖးဒိၣ်ဆူပီၣ်လဲၣ်, ဒီးကလံၤမုၢ်ထီၣ်လၢပီၣ်လဲၣ်အပူၤ, ဒီးကဘီဘူးကဟးဂီၤလီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢ သရၣ်မုၣ်လၢလံာ်လၢကလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါ အစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, တၢ်ဘျုးနီၤ. တဟါညါအံၤ ပစံးဘျုးဘၣ်က့ၤကစၢ်ယွၤဒိၣ်မးလီၤ. ကစၢ်ယွၤအဲၣ်ပှၤဆိၣ်ဂ့ၤပှၤ, ပၢဆှၢခ့ဘံၣ်က့ၤယာ်ဘၢပှၤလၢမုၢ်ဆါဆၢလၢမုၢ်နၤလီၤ. အဆၢကတီၢ်လၢအကိၢ်ဂီၤကီခဲ လီၤပျံၤလီၤဖုးဆၢကတီၢ်ဘၣ်ဆၣ်သနာ်က့ ကစၢ်ယွၤအစုတဖုလၢပဂီၢ်ဘၣ်, ဒီးတုၤလၢမုၢ်မဆါတနံၤဃိ ပစံးဘျုးဘၣ်ကစၢ်ယွၤန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးကစၢ်ယွၤလၢ ပချုးန့ၢ်ဘၣ်မုၢ်နံၤလုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ် အသီ 40 တၢ်ဘူၣ်တၢ်ဘါ, ဒီးပဘူၣ်ထီၣ်ဘါထီၣ်ဘၣ်ကစၢ်ယွၤတဟါဘၣ်တဟါ လၢတၢ်သဘျ့ပူၤဃိ ပစံးဘျုးဘၣ်ကစၢ်ယွၤန့ၣ်လီၤ. ဒီးဒ်န့ၣ်အသိးလီၤ စံးဘျုးစ့ၢ်ကီး မိၢ်တၢ်အိၣ်ဖှိၣ်တဖုလီၤ. ဒီးအဝဲတကွၢ်ကပာ်ပဟံၣ်ဖိဃီဖိဘၣ်, ဒီးလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒ်အံၤ ဟ့ၣ်စ့ၢ်ကီးပဝဲဟံၣ်ဖိဃီဖိလၢပကမၤသကိးတၢ် လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒ်အံၤအဃိ စံးဘျုးဘၣ်က့ၤစ့ၢ်ကီး ပမိၢ်ဆီတံၢ်သီတၢ်အိၣ်ဖှိၣ်ဒိၣ်မးန့ၣ်လီၤ. ဒီးတဟါညါအံၤ ကစၢ်ယွၤအကလုၢ်ကထါလၢပကဟံးန့ၢ်မၤလိသကိးန့ၣ် တမ့ၢ်တၢ်လၢအလီၢ်လီၢ်ဆီဆီ, တမ့ၢ်တၢ်လၢအဒိၣ်အမုၢ်ဘၣ်, မ့ၢ်တၢ်လၢပနၢ်ဟူဘူးတ့ၢ်, ဒီးမ့ၢ်တၢ်မၤသ့ၣ်နီၣ်ထီၣ်လိာ်က့ၤပသးန့ၣ်လီၤ. ပကမၤလိဝဲဒၣ် လံာ်စီဆှံန့ၣ် ဖျါဝဲဒၣ်ဖဲ လံာ်ယိၤနါအဆၢဒိၣ် 1 အဆၢဖိ 4 ဒ်ပှၤပလီၢ်ဆ့ၣ်နီၤဖးဖျါထီၣ်တ့ၢ်လံအသိးန့ၣ်လီၤ. ဒီးယွၤမၢလီၤကလံၤဖးဒိၣ်ဆူပီၣ်လဲၣ်, ဒီးကလံၤမုၢ်ထီၣ်လၢပီၣ်လဲၣ်ပူၤ, ဒီးကဘီဘူးဒီးကဟးဂီၤလီၤ. ပဝဲပမ့ၢ်ပှၤဟီၣ်ခိၣ်ဖိ ပဂံၢ်စၢ်ဘါစၢ်, ဒီးပတၢ်အိၣ်မူန့ၣ် လီၤဂာ်ဒီးကဘီဖိတဘ့ၣ်လၢအလဲၤတၢ်လၢပီၣ်လဲၣ်အဖီခိၣ်န့ၣ်လီၤ. တၢ်လၢကဘီတဘ့ၣ်န့ၣ် တဘျီတခီၣ်န့ၣ် လဲၤတၢ်န့ၣ် လဲၤဝဲဒၣ်ဂၢၢ်ဂၢၢ်ဖိ, ဒီးတဘၣ်န့ၢ်ကလံၤမုၢ်သီၣ်ဂီၤဘၣ်. ဒီးတၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးမုာ်ဝဲခုၣ်ဝဲလီၤ. ဒီးပဝဲပတၢ်အိၣ်မူစ့ၢ်ကီးန့ၣ် တဘျီတခီၣ်န့ၣ်နီၤ ပကအိၣ်မူဘၣ်လၢတၢ်မုာ်တၢ်ခုၣ်, တၢ်ဘၣ်လီၢ်ဘၣ်စးခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် တဘျီတခီၣ်န့ၣ် ကဘီတဘ့ၣ်န့ၣ်လဲၤတၢ်န့ၣ် ကဘၣ်န့ၢ်ဝဲဒၣ်ကလံၤမုၢ်သီၣ်ဂီၤ, ဒီးလၢပီဆံးစုာ်, ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ, ဒီးဘှ့ၣ်မုၢ်စီၢ်လီၤ တုၤဒၣ်လဲာ်လၢနီၤ တၢ်ခံးပတထံၣ်ဘၣ်မူခိၣ်ကလံၤသီၣ်ဂီၤန့ၣ် အိၣ်ဝဲဒၣ်န့ၣ်လီၤ. အဃိသတးန့ၣ် ပဝဲပတၢ်အိၣ်မူစ့ၢ်ကီးန့ၣ် တဘျီတခီၣ်န့ၣ် ပကကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ကိၢ်တၢ်ဂီၤ တုၤဒၣ်လဲာ်နီၤ ပတၢ်မုၢ်လၢ်တအိၣ်လၢၤဘၣ်, ဒီးပကအုကစွါဝဲဒၣ်အိၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢဟီၣ်ခိၣ်တဘ့ၣ်အဖီခိၣ်န့ၣ် အိၣ်ဝဲဒၣ်ထဲတၢ်ကိၢ်တၢ်ဂီၤတၢ်ကီတၢ်ခဲန့ၣ်လီၤ. ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲဃုထံၣ်သ့ၣ်ညါဆိတၢ်ကမၣ်အသးသ့ၣ်တဖၣ်, ဒီးတဲဝဲဒၣ်လၢဟီၣ်ခိၣ်တဘ့ၣ်န့ၣ် ကအိၣ်ဒၣ်ထဲတၢ်ကိၢ်တၢ်ဂီၤတၢ်ကီတၢ်ခဲန့ၣ်လီၤ. တၢ်လီၤပျံၤလီၤဖုးန့ၣ်လီၤ. ဒီးဟီၣ်ခိၣ်တဘ့ၣ်အပူၤန့ၣ် ပကထံၣ်ဘၣ်လၢ ပှၤကညီသ့ၣ်တဖၣ်န့ၣ်နီၤ တၢ်အဲၣ်တၢ်ကွံန့ၣ်ကစှၤလီၤ, တၢ်ထီဒုၣ်ထီဒါ တၢ်ဒုးတၢ်ယၤန့ၣ်ကအါထီၣ်လီၤ. ဒီးခီဖျိလၢတၢ်ထီဒုၣ်ထီဒါ တၢ်ဒုးတၢ်ယၤအဃိသတးန့ၣ် ပထံၣ်ဘၣ်လၢပှၤအါဒံအါဂၤန့ၣ် ဘၣ်ဃ့ၢ်မှံဟးဖျိး, ဘၣ်ကီဘၣ်ခဲ, ဘၣ်သုးလီၢ်သုးကျဲ, ဘၣ်ကိၢ်ဘၣ်ဂီၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပသးသမူအကဘီလၢအဘၣ်အဝဲဒီးကလံၤမုၢ်စ့ၢ်ကီး တဟါညါအံၤ ပကမၤလိဝဲဒၣ်တၢ်ဂ့ၢ်မိၢ်ပှၢ်လၢမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဒီးကလံၤမုၢ်, ပှၤစူၢ်က့ၤနာ်က့ၤတၢ်ဒီးကလံၤမုၢ်, ပကမၤလိဝဲဒၣ်တၢ်နီၤဖးသၢဘီန့ၣ်လီၤ. တၢ်နီၤဖးတၢတဘီန့ၣ် စီၤယိၤနါဒီးကလံၤမုၢ်, စီၤယိၤနါဒီးကလံၤမုၢ် ဖျါဝဲဒၣ်ဖဲယိၤနါအဆၢဒိၣ် 1 အဆၢဖိ 1 တုၤလၢ 15 န့ၣ်လီၤ. ဒီးပမ့ၢ်တဲစီၤယိၤနါအဂ့ၢ်ဒုနီၤ ပသ့ၣ်ညါကိးဂၤဒဲးစးထီၣ်လၢဖိသၣ်န့ၣ် ပသ့ၣ်ညါန့ၣ်လီၤ. ဒီးကစၢ်ယွၤန့ၣ် အဝဲကိးထီၣ်ဝဲဒၣ်စီၤယိၤနါ ဒ်သိးဒီးအဝဲကလဲၤတဲဝဲဒၣ် လၢနံၤနဝ့ ဒီးကလဲၤဝဲဒၣ်ဒ်သိးဒီးပှၤကပီၢ်ယၢ်လီၤက့ၤပသးလီၤ. ဒီးပသ့ၣ်ညါဘၣ်လၢဝ့ၢ်နံၤနဝ့န့ၣ် မ့ၢ်ပှၤသ့ၣ်တဖၣ်လၢမၤအၢတၢ်, ဒီးမ့ၢ်ပှၤသ့ၣ်တဖၣ်လၢအိၣ်မူတဘၣ်ကစၢ်ယွၤအသးဘၣ်. ဒီးပှၤတဲဝဲဒၣ်လၢနံၤနဝ့န့ၣ် အဝဲသ့ၣ်တဖၣ်န့ၣ် ကဲဒိၣ်ကဲထီ, ဒီးဝ့ၢ်နံၤနဝ့န့ၣ် ဒီးအသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး မ့ၢ်ပှၤလၢအစူၢ်, ဒီးပၢဘၣ်တၢ်န့ၣ် တၢ်လီၢ်လၢအလဲၢ်လီၤ. အဃိသတးန့ၣ် ပထံၣ်ဘၣ်လၢစီၤယိၤနါန့ၣ် အဝဲတလဲၤ ဒ်ကစၢ်ယွၤမၢလီၤအသိးန့ၣ် အဝဲတလဲၤဘၣ်. ဒီးအဝဲထီဒါကစၢ်ယွၤ ဘၣ်သ့ၣ်သ့ၣ်လၢအဝဲကပျံၤဝဲဒၣ် ပှၤနံၤနဝ့ဖိသ့ၣ်တဖၣ်, မ့တမ့ၢ်တခီန့ၣ် ပှၤနံၤနဝ့ဖိသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ် စီၤယိၤနါအပှၤကလုာ်အဒုၣ်ဒါစ့ၢ်ကီးန့ၣ်လီၤ. စီၤယိၤနါန့ၣ် တလဲၤဝဲဒၣ်န့ၣ် ကအိၣ်ဒီးတၢ်ဂ့ၢ်တခါခါလီၤ. အဝဲဃ့ၢ်ပူၤဖျဲးအသးန့ၣ်လီၤ. ဒီးပထံၣ်ဘၣ်လၢစီၤယိၤနါအဝဲဃ့ၢ်ပူၤဖျဲးအသး, ဒီးလဲၤဒိးထီၣ်ဝဲဒၣ်ကဘီလၢဝ့ၢ်တၢ်ၡံၣ်, ဒီးလဲၤခီဝဲဒၣ်လၢ ဒီးအဝဲလဲၤဝဲဒၣ်န့ၣ်လီၤ. ဒီးဖဲလၢအလဲၤတၢ်ဆၢကတီၢ်န့ၣ် ပထံၣ်ဘၣ်လၢကလံၤမုၢ်န့ၣ်လီၢ်, ဒီးကလံၤမုၢ်လီၢ်ဘျီန့ၣ် ပှၤဒိးကဘီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်, ဒီးအဝဲသ့ၣ်တဖၣ်န့ၣ် ကိးထီၣ်ဝဲကစၢ်ယွၤတဂၤဒီးတဂၤန့ၣ်လီၤ. ဒီးဖဲန့ၣ် စီၤယိၤနါန့ၣ် အဝဲမံဝဲ, မံသပ့ၤဘၣ်အသး, ဒီးစီၤယိၤနါန့ၣ် ပှၤကဘီခိၣ်တဂၤန့ၣ်လဲၤ ဒီးတဲအီၤ, ဂဲၤဆၢထၢၣ်, ဒီးကိးထီၣ်နကစၢ်ယွၤ, ဘၣ်သ့ၣ်သ့ၣ်ဒီး နကစၢ်ယွၤန့ၣ်ကမၤစၢၤပှၤဒီးပကပူၤဖျဲးဒီးလၢတၢ်ဟးဂူာ်ဟးဂီၤန့ၣ်လီၤ. ဒီးစီၤယိၤနါန့ၣ် အဝဲဂဲၤဆၢထၢၣ်, ဒီးပထံၣ်ဘၣ်လၢ ပှၤဒိးကဘီဖိသ့ၣ်တဖၣ်န့ၣ်နီၤ အဝဲတဲ ကလံၤမုၢ်လီၢ်ဒ်အံၤဒ်န့ၣ် ကမ့ၢ်ဒၣ်လၢ ကဘီပူၤန့ၣ် ပှၤလၢအကမၤတၢ်ကမၣ်န့ၣ် ကအိၣ်ဝဲတဂၤဂၤန့ၣ်လီၤ. ဒီးပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဖီၣ်မဲ, ဒီးဖီၣ်မဲန့ၣ်ဘၣ်လီၤဘၣ်ဝဲဒၣ်လၢစီၤယိၤနါန့ၣ်လီၤ. ဒီးဖဲန့ၣ်ဘျီဃီန့ၣ် ပှၤတဲစီၤယိၤနါလၢပကဘၣ်မၤဒၣ်ဒ်လဲၣ်နီၤ, မ့ၢ်လၢနအိၣ်ဒီးတၢ်ကမၣ်အဃိသတးန့ၣ်လီၤ. ဒီးဖဲန့ၣ်စီၤယိၤနါန့ၣ် ပမ့ၢ်တဲလၢအဖိနီၤ, စီၤယိၤနါန့ၣ် အဝဲတဲဝဲဒၣ်ပှၤကဘီဖိသ့ၣ်တဖၣ်လၢ ဟံးထီၣ်ယၤ, ဒီးတ့ၢ်လီၤယၤလၢ ပီၣ်လဲၣ်ပူၤတက့ၢ်နီၤ. ဒီးပှၤကဘီဖိသ့ၣ်တဖၣ်န့ၣ် အဝဲဟံးထီၣ်ဝဲဒၣ်စီၤယိၤနါ, ဒီးတ့ၢ်လီၤဝဲလၢကပီၣ်လဲၣ်ပူၤ, ဒီးဖဲန့ၣ်ကစၢ်ယွၤကတဲာ်ကတီၤဝဲဒၣ် ညၣ်ဖးဒိၣ်တဘ့ၣ် လၢအဝဲယူၢ်လီၤက့ၤဝဲဒၣ် စီၤယိၤနါန့ၣ်လီၤ. တၢ်တဲဝဲဒၣ်လၢစီၤယိၤနါန့ၣ် အဝဲလဲၤအိၣ်ဝဲဒၣ်လၢညၣ်ဟၢဖၢပူၤ 3 နံၤ 3 နၤ, ဒီးအဝဲန့ၣ် ဒီးတၢ်အိၣ်လၢညၣ်ဟၢဖၢပူၤန့ၣ် တၢ်ကီတၢ်ခဲဘၣ်အီၤလီၤ. ဒီးအဝဲန့ၣ်သ့ၣ်ညါလီၤအသးလၢ မ့ၢ်လၢသးတမၤလၢပှဲၤကစၢ်ယွၤအတၢ်မၢအဃိသတးမ့ၢ်နီၤ, သးတူၢ်ဘၣ်ဒ်အံၤလီၤ. ဒီးဖဲန့ၣ်ဒီးပထံၣ်ဘၣ်လၢစီၤယိၤနါန့ၣ် အဝဲသ့ၣ်ညါလီၤက့ၤအသးဂံၢ်စၢ်ဘါစၢ်တဘျီဃီန့ၣ် အဝဲတီၢ်လီၤဘါထုကဖၣ်တၢ်သပှၢ်ပှၢ်န့ၣ်လီၤ. ပကထံၣ်ဘၣ်လၢစီၤယိၤနါန့ၣ် အဝဲဖဲလၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ကလံၤမုၢ်တွၢ်အဆၢကတီၢ်န့ၣ် အဝဲသ့ၣ်ညါလီၤအသးဒီးပီၢ်ယၢ်လီၤက့ၤအသး ဒီးစူးကွံာ်ညိကွံာ်တၢ်ဒဲးဘးလၢအမၤကမၣ်ကစၢ်ယွၤသ့ၣ်တဖၣ်, ဒီးအဝဲ ပီၢ်ယၢ်လီၤက့ၤအသးဒီး တဲလီၤကျဲၤလီၤက့ၤအသး တဲလီၤကျဲၤလီၤက့ၤအတၢ်ကမၣ်န့ၣ်လီၤ. စီၤယိၤနါန့ၣ် အဝဲထုကဖၣ်တၢ်အါမးအကျါန့ၣ် အတၢ်ထုကဖၣ်န့ၣ်မၤကတၢၢ်ဝဲဒၣ်လၢ တၢ်အုၣ်က့ၤခီၣ်က့ၤန့ၣ်အိၣ်လၢယွၤန့ၣ်လီၤ. တၢ်ကတိၤဝဲန့ၣ်မ့ၢ်ဝဲဒၣ်လံာ်စီဆှံဒီတဘ့ၣ်အက့ၢ်အလဲန့ၣ်လီၤ. ဒီးပမ့ၢ်ဟံးန့ၢ်တၢ်မၤလိလၢစီၤယိၤနါအိၣ်ဒ်လဲၣ်နီၤ, ဒီးပဝဲသ့ၣ်တဖၣ်န့ၣ် ပအိၣ်ဘၣ်လၢမုၢ်မဆါတနံၤန့ၣ် လီၤဂာ်ဒီး ကလံၤမုၢ်တွၢ်ဒ်သိး လီၤဘၣ်ဝဲဒၣ်စီၤယိၤနါသ့ၣ်စ့ၢ်ကီးန့ၣ်လီၤ. စီၤယိၤနါဖဲလၢဘၣ်ကွၢ်ဆၢၣ်မဲာ်ဒီးကလံၤမုၢ်န့ၣ် အဝဲသ့ၣ်ညါလီၤက့ၤအသး, ဒီးတဲလီၤကျဲၤလီၤက့ၤအတၢ်ကမၣ်, ဒီးပီၢ်ယၢ်လီၤက့ၤအသး, ဒီးကစၢ်ယွၤကတဲာ်ကတီၤက့ၤဝဲဒၣ် ညၣ် ဒီးအဝဲကစၢ်ယွၤဒုးဘိးထီၣ်ဝဲဒၣ်ညၣ်တဘ့ၣ်လၢခိသူခိၣ်န့ၣ်လီၤ. ဒီးပဝဲသ့ၣ်တဖၣ်စ့ၢ်ကီး ဖဲလၢပအိၣ်ဘၣ်လၢတၢ်ကီတၢ်ခဲတၢ်ကိၢ်တၢ်ဂီၤဒ်အဆၢကတီၢ်န့ၣ် ဒ်သိးဒီးစီၤယိၤနါန့ၣ် ဒီးပကဘၣ်ထံၣ်လီၤက့ၤပတၢ်ဂံၢ်စၢ်ဘါစၢ်, ဒီးပကဘၣ်တဲလီၤကျဲၤလီၤက့ၤပတၢ်ဂံၢ်စၢ်ဘါစၢ်, ဒီးပကဘၣ်ပီၢ်ယၢ်လီၤက့ၤပသးန့ၣ်လီၤ. ပမ့ၢ်တဲလီၤက့ၤပတၢ်ဂံၢ်စၢ်ဘါစၢ်, ဒီးပမ့ၢ်ပီၢ်ယၢ်လီၤက့ၤပသးန့ၣ် ကစၢ်ယွၤကသုးကျဲၤတၢ်လၢပဂီၢ်တမံၤမံၤန့ၣ်လီၤ. ဒီးပထံၣ်ဘၣ်လၢ လံာ်စီဆှံပူၤ စီၤဒၤဝံးလီၤ. အဝဲမ့ၢ်စီၤပၤတဂၤဘၣ်ဆၣ်သနာ်က့န့ၣ် ဖဲလၢအမၤကမၣ်တၢ်ဒီးထံၣ်လီၤက့ၤအသး ဒီးအဝဲပီၢ်ယၢ်လီၤက့ၤအသးဒီး ကစၢ်ယွၤတူၢ်လိာ်က့ၤအီၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပကဘၣ်ပီၢ်ယၢ်လီၤက့ၤပသးန့ၣ်လီၤ. ဆၢကတီၢ်သ့ၣ်တဖၣ်ဒ်မ့ၢ်ဆၢကတီၢ်လၢအကဂီၤကီခဲလီၤ. တၢ်ကမၤအသးဒီးပှၤဒ်လဲၣ် ခဲမုၢ်ဆ့ၣ်တၢ်ကမၤအသးဒီးပှၤဒ်လဲၣ် ပတသ့ၣ်ညါဘၣ်. ဒီးပကဘၣ်အိၣ်ဒီးတၢ်ပီၢ်ယၢ်လီၤက့ၤပသးထီဘိန့ၣ်လီၤ. ဒီးယနီၢ်ကစၢ်ဒၣ်ယဲန့ၣ် ထီဘိတဘိယူၢ်ဃီ ယဃ့ဘါထုကဖၣ်နီၤ လၢကစၢ်ယွၤကပျၢ်ယတၢ်ဂံၢ်စၢ်ဘါစၢ်, ကစၢ်ယွၤကပျၢ်ဝဲဒၣ် ယဟံၣ်ဖိဃီဖိတၢ်ဂံၢ်စၢ်ဘါစၢ်, ကစၢ်ယွၤကပျၢ်ဝဲဒၣ်ယတၢ်အိၣ်ဖှိၣ်ဖိ ဟံၣ်ဖိဃီဖိတၢ်ဂံၢ်စၢ်ဘါစၢ်, ကစၢ်ယွၤကပျၢ်ဝဲဒၣ်ပထံဖိကီၢ်ဖိ ဒီးပထံကီၢ်ခိၣ်နၢ်သ့ၣ်တဖၣ်တၢ်ဂံၢ်စၢ်ဘါစၢ်န့ၣ်လီၤ. ထီဘိတဘိယူၢ်ဃီ ယဃ့ဘါထုကဖၣ်န့ၣ်လီၤ. ဒီးပဝဲသ့ၣ်တဖၣ်န့ၣ် အလီၢ်အိၣ်ဝဲဒၣ်လၢ ဖဲလၢပဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်တၢ်ကီတၢ်ခဲ ခဲအံၤဆၢကတီၢ်န့ၣ် ပကဘၣ်ပီၢ်ယၢ်လီၤက့ၤပသးစ့ၢ်ကီးန့ၣ်လီၤ. ဒီးတၢ်နီၤဖးခံဘီတဘီန့ၣ် ကစၢ်ခရံာ်အပျဲၢ်တဖၣ် ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်န့ၣ်လီၤ. ကစၢ်ခရံာ်အပျဲၢ်တဖၣ်ဘၣ်ကွၢ်ဆၢၣ်မဲာ်ဒီးကလံၤမုၢ် ဖျါဝဲဒၣ်ဖဲလံာ်မၤကူးအဆၢဒိၣ် 4 အဆၢဖိ 38 တုၤလၢ 40 န့ၣ်လီၤ. တၢ်တဲဝဲဒၣ်တဘျီန့ၣ် ကစၢ်ယ့ၣ်ၡူးခရံာ်အဝဲစံၣ်တဲၤတဲလီၤတၢ် ဒီးလၢပှၤဂီၢ်မုၢ်အကျါဝံၤ ဒီးအပျဲၢ်တဖၣ်န့ၣ်နီၤ ဖဲမုၢ်ဟါလီၤကတီၢ်န့ၣ် အဝဲပာ်ဖှိၣ်ထီၣ်အသး ဒီးဒ်သိးကခီဃီၤဝဲလၢဝၤဘးခီ ဒီးအဝဲသ့ၣ်တဖၣ်ဒိးထီၣ်ကဘီန့ၣ်လီၤ. ဖဲလၢအဝဲသ့ၣ်တဖၣ်ဒိးထီၣ်ကဘီဆၢကတီၢ်န့ၣ်ဒီး ကစၢ်ခရံာ်န့ၣ် အဝဲလဲၤလၢ ကဘီအခံဒီး ဒိတခၢၣ်တၢ် ဒီးမံဘၣ်အသးလီၤ. ဒီးဖဲန့ၣ်ဒီးကလံၤမုၢ်န့ၣ်လီၢ်လီၤ. ဒီးကစၢ်ခရံာ်အပျဲၢ်သ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤဘၣ်ကီဘၣ်ခဲ ပျံၤတၢ်ဖုးတၢ်လီၤ. ဒီးဖဲန့ၣ်ဒီးကစၢ်ခရံာ်အပျဲၢ်သ့ၣ်တဖၣ်န့ၣ် လဲၤဒီးထိၣ်ဂဲၤထီၣ်ဝဲဒၣ်ကစၢ်ခရံာ် ဒီးတဲဝဲဒၣ် ကစၢ်ခရံာ်ဧၢ ခဲအံၤန့ၣ်ကလံၤမုၢ်လီၤ ဒီးပကဟးဂီၤတ့ၢ်လီၤ ဒီးဂဲၤဆၢထၢၣ်တက့ၢ်နီၤ. ပထံၣ်ဘၣ်လၢကစၢ်ခရံာ်န့ၣ် အဝဲဂဲၤဆၢထၢၣ်ဒီးဒူဝဲဒၣ်ကလံၤမုၢ်သ့ၣ်တဖၣ်အလိၤ ပီၣ်လဲၣ်သ့ၣ်တဖၣ်အလိၤ ဒီးကလံၤမုၢ်ဒီးပီၣ်လဲၣ်န့ၣ် အိၣ်ဂၢၢ်တပၢၢ်က့ၤန့ၣ်လီၤ. ဒီးပကဟံးန့ၢ်တၢ်မၤလိဒ်လဲၣ်နီၤ ပဝဲသ့ၣ်တဖၣ်န့ၣ် အါစုအါဘျီန့ၣ် ပကလီၤဂာ်ဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်လီၤ. ဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်နီၤ အဝဲပိာ်ဝဲဒၣ်ကစၢ်ခရံာ်အခံန့ၣ် ကစၢ်ခရံာ်န့ၣ်အိၣ်ဒီးအစိကမီၤ ဒီးကစၢ်ခရံာ်န့ၣ်မၤတၢ်သ့န့ၣ် သ့ၣ်ညါဝဲကစီဒီဘၣ်ဆၣ်သနာ်က့န့ၣ် အတၢ်စူၢ်တၢ်နာ်န့ၣ် တဂၢၢ်တကျၢၤဘၣ်အဃိသတးန့ၣ် အိၣ်ဝဲဒီးတၢ်ကိၢ်တၢ်ဂီၤန့ၣ်လီၤ. ဒီးပဝဲသ့ၣ်တဖၣ်စ့ၢ်ကီးန့ၣ် ပသ့ၣ်ညါလီၤ ကစၢ်ယွၤလၢပဘါအီၤတဂၤအံၤန့ၣ် အိၣ်ဒီးအစိကမီၤ မၤတၢ်သ့ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် ခီဖျိလၢပတၢ်စူၢ်တၢ်နာ်တဂၢၢ်တကျၢၤတဘျီန့ၣ် အါစုအါဘျီန့ၣ် ပဘၣ်ကိၢ်ဘၣ်ဂီၤ ပဘၣ်ကီဘၣ်ခဲန့ၣ်လီၤ. ဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ဖဲလၢအဝဲသ့ၣ်တဖၣ်ဘၣ်ကီဘၣ်ခဲဘၣ်ကိၢ်ဘၣ်ဂီၤဒီး အဝဲသ့ၣ်တဖၣ်န့ၣ် ထိၣ်ဂဲၤထီၣ်ဝဲဒၣ် ထိၣ်ဂဲၤဆၢထၢၣ်ဝဲဒၣ်ကစၢ်ခရံာ်အသိးန့ၣ် ဒီးပဝဲသ့ၣ်တဖၣ်စ့ၢ်ကီးန့ၣ် ပကဘၣ်ထိၣ်ဂဲၤဆၢထၢၣ်ကစၢ်ခရံာ် ခီဖျိလၢတၢ်ကိးထီၣ်အီၤ ခီဖျိလၢတၢ်ကိးထီၣ်ကစၢ်ယွၤ လၢတၢ်ထုကဖၣ်န့ၣ်လီၤ. ဖဲလၢပဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်တၢ်ကီတၢ်ခဲ တၢ်တမုာ်တလၤအဆၢကတီၢ်န့ၣ် ပကဘၣ်ထိၣ်ဂဲၤကစၢ်ခရံာ် ဒီးပကဘၣ်ကိးထီၣ်ကစၢ်ယွၤစ့ၢ်ကီးန့ၣ်လီၤ. ဒီးတၢ်နီၤဖးသၢဘီတဘီန့ၣ် စီၤပီလူးဘၣ်ကွၢ်ဆၢၣ်မဲာ်ဒီးကလံၤမုၢ်နီၤ, စီၤပီလူးဘၣ်ကွၢ်ဆၢၣ်မဲာ်ဒီးကလံၤမုၢ်, ဖျါဝဲဒၣ်ဖဲမၤတၢ်အဆၢဒိၣ် 27 အဆၢဖိ 1 တုၤလၢ 44. ဒီးတၢ်တဲဝဲဒၣ်လၢစီၤပီလူးန့ၣ် ဘၣ်တၢ်စၢဃာ်အီၤလၢဃိာ်ပူၤနီၤ, ဘၣ်တၢ်စၢဃာ်အီၤအခါန့ၣ်ဒီး အဝဲပတံထီၣ်ဝဲဒၣ်လံာ်လၢကဲစၢ်စီၤပၤအအိၣ်, ဒ်သိးကဘၣ်တၢ်ဆှၢအီၤလၢဝ့ၢ်ရိမ့ၤပူၤန့ၣ်လီၤ. ဒီးတချုးလၢအဝဲဒိးထီၣ်ကဘီန့ၣ်ဒီး တၢ်တဲဝဲဒၣ်လၢ စီၤပီလူးဒီးပှၤဃိာ်ဖိသ့ၣ်တဖၣ်န့ၣ် ဘၣ်တၢ်ပၢၢ်ဃာ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးတၢ်တဲဝဲဒၣ်လၢ စီၤပီလူးဒီးပှၤဒိးကဘီဖိသ့ၣ်တဖၣ်န့ၣ် စးထီၣ်ဒိးထီၣ်ကဘီန့ၣ်ဒီး လဲၤဝဲတတီၤတတီၤန့ၣ် ကလံၤမုၢ်ဖးဒိၣ်န့ၣ်ဟဲ, ဒီးကလံၤမုၢ်ဖးဒိၣ်န့ၣ်ဟဲတပျုာ်တပျီၤ, ဒီးကဘီန့ၣ် ခီဖျိလၢကလံၤမုၢ်ဆူၣ်ကဲၤစိးအဃိသတးန့ၣ် ပှၤကၢၢ်က့ၤအခိၣ်တန့ၢ်ဘၣ်. ခီဖျိလၢပှၤကၢၢ်က့ၤအခိၣ်တန့ၢ်အဃိသတးန့ၣ် ဒီးပှၤဘၣ်ပျဲလီၤက့ၤအီၤဒ်န့ၣ်လီၤ. ဒီးပှၤပျဲလီၤဒ်န့ၣ် ကွၢ်လၢကတုၤလၢတၢ်လီၢ်တတီၤတီၤလီၤမ့ၢ်နီၤ. ဒီးဖဲန့ၣ်ဒီးန့ၣ် ပထံၣ်ဘၣ်လၢပှၤဒိးကဘီဖိသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤ, ဘၣ်ကီဘၣ်ခဲ, ဒီးပှၤဒိးကဘီဖိသ့ၣ်တဖၣ်န့ၣ် အဝဲဖဲလၢအဘၣ်ကိၢ်ဘၣ်ဂီၤဆၢကတီၢ်န့ၣ်ဒီး အဝဲဟံးထီၣ်ဝဲဒၣ် တၢ်ဘိၣ်တၢ်စၢၤတၢ်ဖိတၢ်လံၤလၢ နမ့ၢ် လၢချံပူၤ လၢကဘီပူၤဒီး အဝဲတ့ၢ်လီၤကွံာ်ဝဲဒၣ်ဒ်သိးချံကဖှံဒီး ကဘီကဖှံဒီးမ့ၢ်နီၤ, အဝဲတ့ၢ်လီၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. ဒီးစီၤပီလူးန့ၣ် တဲအီၤလၢ အဝဲတဘၣ်ကိၢ်ဘၣ်ဂီၤတဂ့ၤ, ကစၢ်ယွၤကလူးတဲသးလၢ ပှၤအိၣ်လၢကဘီဖိသ့ၣ်တဖၣ်န့ၣ် ကဘီပူၤသ့ၣ်တဖၣ်န့ၣ် တသံဘၣ်နီတဂၤဘၣ်, ကဟးဂီၤထဲကဘီန့ၣ်လီၤ. ခီဖျိလၢ စီၤပီလူးအတၢ်ကတိၤအဃိသတးန့ၣ် ပထံၣ်ဘၣ်လၢ အဝဲဒၣ်ပှၤကဘီဖိသ့ၣ်တဖၣ်န့ၣ် အီၣ်က့ၤတၢ်, ဒီးအိၣ်မုာ်အိၣ်ခုၣ်က့ၤဝဲဒၣ်, ဒီးဒ်စီၤပီလူးတဲအသိးန့ၣ် ပထံၣ်ဘၣ်လၢ ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ, ဒီးကဘီန့ၣ်လဲၤထီထီၣ်ဝဲဒၣ်လၢကီၢ်တဖျၢၣ်အဖီခိၣ်, ဒီးအဝဲသ့ၣ်တဖၣ်န့ၣ်ပူၤဖျဲးဝဲ, ဒီးဟးဂီၤထဲကဘီန့ၣ်လီၤ. ဒီးပမ့ၢ်ကွၢ်က့ၤ ပဟံးန့ၢ်တၢ်ဂံၢ်တၢ်ဘါ လၢတၢ်ဝဲအံၤန့ၣ်အဖီခိၣ်ဒ်လဲၣ်န့ၣ် ပကထံၣ်ဘၣ်လၢ ဒီပုၢ်ဝဲၢ်သ့ၣ်တဖၣ်န့ၣ် အါစုအါဘျီန့ၣ် ဖဲလၢပကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်ကိၢ်တၢ်ဂီၤအဆၢကတီၢ်န့ၣ် ဒ်ပှၤဒိးကဘီဖိသ့ၣ်တဖၣ် အဝဲတ့ၢ်လီၤက့ၤဝဲဒၣ်တၢ်ဝံဃၢ လၢထံကျါအသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပကဘၣ်တ့ၢ်လီၤက့ၤဝဲဒၣ်ပတၢ်ဝံတၢ်ယိး, ဒီးပကဘၣ်တ့ၢ်လီၤက့ၤဝဲဒၣ်ပတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်လၢကစၢ်ယွၤအလိၤန့ၣ်လီၤ. ပမ့ၢ်တ့ၢ်လီၤဝဲဒၣ်ပတၢ်ဝံတၢ်ယိး ပတၢ်ဘၣ်ယိၣ်ဘၣ်ဘှီလၢကစၢ်ယွၤအလိၤန့ၣ် ဒီးကစၢ်ယွၤကဝံစၢၤပှၤ, ဒီးကယိးစၢၤပှၤ, ဒီးကမၤဖှံထီၣ်ပတၢ်ဝံန့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲန့ၣ် ယအဲၣ်ဒိးအုၣ်အသးတစဲးလီၤနီၤ. ဒီးဖဲလၢအပူၤကွံာ်နီၤ ဖဲလၢတၢ်ကဲထီၣ်အသးလၢစံးယဲၢ်ဆၢကတီၢ်နီၤ, တၢ်ကဲထီၣ်ဝံၤတသီခံသီဘျီန့ၣ် ယနာ်တဘ့ၣ်နၢ်ဟူတၢ်သ့သ့ဘၣ်ဘၣ်နီၤ, နၢ်ဟူတၢ်သ့သ့ဘၣ်ဘၣ် တဲဝဲဒၣ်လၢ အခဲဒ်နီၤ တၢ်မၤအသးသ့ၣ်တဖၣ်န့ၣ် ဟဲဘူးထီၣ်ပှၤတစဲးတစဲးလံနီၤ, အခဲတုၤလၢစံးယဲၢ်လံနီၤ, ဒီး 3 လပိုင်း 4 လပိုင်းန့ၣ် ဒီးပှၤကဟဲမၤတီအူလီၤနီၤ. ဒီးဖဲလၢယနၢ်ဟူတၢ်ဘျီဃီန့ၣ် တၢ်ကိၢ်တၢ်ဂီၤဘၣ်ယၤ, ဒီးယကဆိကမိၣ် တၢ်လၢ 3 လပိုင်းဆၢကတီၢ်န့ၣ် အိၣ်ဒီးယတၢ်ကိၢ်ခါတၢ်မၤလိနီၤ, အိၣ်ဒီးတၢ်ကိၢ်ခါတၢ်မၤလိလီၤ. ဒီးယတၢ်ကိၢ်ခါတၢ်မၤလိထီၣ်ဆၢကတီၢ်န့ၣ် တၢ်မ့ၢ်သီၣ်ဒူၣ်ဒူၣ်ဒၣ်ဒၣ်မး ယၤဒီးယဖိသၣ်သ့ၣ်တဖၣ်န့ၣ် ယကဘၣ်မၤဒ်လဲၣ်နီၤ. တၢ်လၢယၤန့ၣ် ယမ့ၢ်နၢ်ဟူကျိအသိးန့ၣ်မး ယစုကနိးခီၣ်ကနိး ယစုခုၣ်ခီၣ်ခုၣ်လၢနီၤ, အဃိဒၣ်တၢ်ကိၢ်တၢ်ဂီၤဘၣ်ယၤဖဲန့ၣ်တခါ ဒီးတၢ်ကိၢ်ခါတၢ်မၤလိလီၤနီၤ. တၢ်ကိၢ်ခါတၢ်မၤလိန့ၣ် ကိးနံၤကိးနံၤဒဲးန့ၣ် ပကိးဒၣ်သရၣ်ခံဂၤလီၤ. ဒီးတနံၤညါဃီန့ၣ် တၢ်ကိၢ်ခါတၢ်မၤလိန့ၣ် ပှၤကဟဲလီၤန့ၣ် သရၣ်နွံဂၤ, ဒီးသရၣ်နွံဂၤဘျီန့ၣ် ပသရၣ်မုၣ်လၢပှၤကျဲၤန့ၢ်ပှၤတဂၤန့ၣ် တဲဝဲဒၣ်လၢ တနံၤတနံၤန့ၣ် ပဘၣ်ဒုးအီၣ်တၢ်အီၣ်လၢဂီၤခီ, ဒီးပဒုးအီၣ်တၢ်အီၣ်လၢဂီၤခီန့ၣ် တနံၤန့ၣ်ကလၢာ်ဝဲဒၣ် 75,000 မၢ, ဒီး 75,000 မၢန့ၣ် လၢယဂီၢ်ဒ် မ့ၢ်တၢ်လၢအါဖးဒိၣ်လီၤ. ဒီးယကဘၣ်မၤဒ်လဲၣ်, ယမၤတဘၣ်စ့ၢ်ကီးဘၣ် တၢ်ကိၢ်တၢ်ဂီၤဘၣ်ယၤဖဲန့ၣ်တခါန့ၣ်လီၤ. ဒီးယမၤတဘၣ်ဘၣ်. ဘျီန့ၣ်ယတဲ ပကဘၣ်ဟးဃ့လၢဟံၣ်ဖိဃီဖိစ့ၢ်ကီး ပဃ့တဘူၣ်ဘၣ်. ဘၣ်မနုၤယဒိသူၣ်ဒိသးလီၤယသးနီၤ. ဒီးယဟံၣ်ခိၣ်ဃီခိၣ်န့ၣ် အဝဲမၤတၢ်, လဲၤမၤတၢ်န့ၣ် ဘၣ်အိၣ်ဒီး လဲၤမၤတၢ်လၢတၢ်တမုာ်တၢ်ခုၣ်အလီၢ်, ဒီးအဝဲမၤတၢ်န့ၣ် မၤတဘျီဘျီ ဘၣ်အိၣ်ဘှံးကတဘျီဘျီ, ဒီးသ့ၣ်လၢအမၤဝဲန့ၣ် မၤဘၣ်ဝဲကစီဒီ ဘၣ်ဆၣ်သနာ်က့ တဆါဘၣ်ဝဲဘၣ်. ခီဖျိတဆါဘၣ်အဃိသတးန့ၣ် ဒီးတိၢ်စ့တန့ၢ်ဘၣ်, ကဲထီၣ်တၢ်ကီတၢ်ခဲ. ဒီးဖဲန့ၣ်ဘျီဃီန့ၣ် ယၤယနီၢ်ကစၢ်ဒၣ်ယဲန့ၣ် ယကဘၣ်ဃ့ဝဲဒၣ်ဟံၣ်ဖိဃီဖိန့ၣ် ယဃ့တဘူၣ်စ့ၢ်ကီးဘၣ်. ဒီးတၢ်ဆၢကတီၢ်ဘူးထီၣ်လံနီၤ, တၢ်ဆၢကတီၢ်ဘူးထီၣ်လံ ယမၤတဘၣ်ဘၣ်. ဒီးအဝဲ ဖဲန့ၣ် တချုးလၢအသီ 40 တၢ်ဘါန့ၣ်နီၤ, ပညါဘျဲၣ်အဝဲတဲပှၤလၢနီၤ, ပဝဲမိၢ်ဒုၣ်တၢ်အီၣ်သ့ၣ်တဖၣ်လၢပတၢ်အိၣ်ဖှိၣ်ပူၤန့ၣ် ပအိၣ်ဒီးမိၢ်ဒုၣ်တၢ်အီၣ် 12 ဂၤ, ပတဲလၢပဒုၣ်တၢ်အီၣ်ဘၣ်ဆၣ်သနာ်က့ ပဒုၣ်တၢ်ဂီၤမုၢ်ထူၣ် ဖဲလၢမုၢ်သၢနံၤတနံၤလီၤ. ပဒုၣ်တၢ် မိၢ်ဒုၣ်တၢ်အီၣ် 12 ဂၤန့ၣ် ဒီးပကမၤဝဲဒၣ် ဂီၤမုၢ်ထူၣ်ထးသွဲ, ပကဘၣ်နုာ်လီၤ 1 နၣ်ရံၣ် တဂၤ 1 နၣ်ရံၣ် တဂၤ 1 နၣ်ရံၣ်, ဒီးယဲန့ၣ်ယနုာ်လီၤဘၣ်လၢ 11 နၣ်ရံၣ်တုၤလၢ 12 နၣ်ရံၣ်. ဒီးတၢ်ကိၢ်တၢ်ဂီၤလၢအိၣ်ဒီးယၤသ့ၣ်တဖၣ်န့ၣ် ဖဲလၢယနုာ်လီၤတၢ်ထုကဖၣ်န့ၣ် ယပာ်ထီၣ်စဲဃဲၤလၢကစၢ်ယွၤအလိၤလီၤ. ယပာ်ထီၣ်လၢကစၢ်ယွၤအလိၤကိးနံၤကိးနၤဒဲးအဃိသတးန့ၣ်, ဒီးယပာ်ထီၣ်ပာ်ထီၣ်ဘျီလဲၣ်, တၢ်ကိၢ်တၢ်ဂီၤလၢဘၣ်ဃးဒီးတၢ်ကိၢ်ခါတၢ်မၤလိစ့ၢ်န့ၣ် တအိၣ်လၢယသးကံၢ်ပူၤနီတခါဘၣ်. ဒီးတၢ်ကိၢ်တၢ်ဂီၤလၢတၢ်ကမၤသီၣ်ဒူၣ်ဒူၣ်ဒၣ်ဒၣ်စ့ၢ်ကီးန့ၣ် တအိၣ်လၢယသးကံၢ်ပူၤနီတခါဘၣ်. ဒီးယဆိကမိၣ်, ဒီးတအိၣ်လၢယသးကံၢ်ပူၤဘၣ်ဆၣ်က့ တိၢ်စ့စ့ၢ်ကီး တအိၣ်လၢယစုပူၤနီတဘ့ၣ်ဘၣ်. ဒီးယကမၤဒ်လဲၣ်နီၤ, ဘၣ်ဆၣ်သနာ်က့န့ၣ် ယသးစ့ၢ်ကီးတကိၢ်တဂီၤဘၣ်. ဒီးတုၤလၢတၢ်ဆၢကတီၢ်ဘူးထီၣ်ဘျီန့ၣ် ယမၢလီၤ ပှၤလၢအကဒုးအီၤဝဲဒၣ်ဟံၣ်ဖိဃီဖိ သၢဒူၣ် လၢကဒုးအီၤဝဲဒၣ်သရၣ်မုၣ်သ့ၣ်တဖၣ်အမ့ၢ်, ဒီးသၢဒူၣ် ယပာ်ဖှိၣ်သၢဒူၣ်တနံၤ သၢဒူၣ်တနံၤဒီး သရၣ်တၢ်အီၣ်တၢ်အီန့ၣ်လၢ အဝဲဒၣ် ဘၣ်လီၢ်ဘၣ်စးလီၤ. ဘၣ်ဆၣ်သနာ်က့န့ၣ် အိၣ်ဒံးလၢတၢ်မၤလၤကပီၤတခါ, ဒီးကိးနံၤကိးဒူၣ်န့ၣ်န့ၣ် ပတၢ်မၤလၤကပီၤန့ၣ်အိၣ်ဒၣ်ခံဂၤလီၤ. ခဲအံၤယဲၢ်ဂၤန့ၣ် တမ့ၢ်စ့ၢ်ကီးတၢ်စှၤဘၣ်မ့ၢ်နီၤ, တမ့ၢ်တၢ်စှၤဘၣ်, ဘၣ်ဆၣ်သနာ်က့ယဃ့တဘူၣ်ဘၣ်. ဒီးယပာ်ထီၣ်လၢကစၢ်ယွၤလၢယတဲဘၣ်ကစၢ်ယွၤလီၤ. ဒီးလၢယခိၣ်နူာ်ပူၤန့ၣ်အိၣ်လီၤ, ကစၢ်ယွၤတၢ်မၤန့ၣ် ကစၢ်ယွၤကမၤလီၤ, ကစၢ်ယွၤတၢ်မၤန့ၣ် ကစၢ်ယွၤကမၤလီၤ. ယခိၣ်နူာ်ပူၤအိၣ်ဒီးအိၣ်ဝဲဒ်န့ၣ်လီၤ. ဒီးဒ်ယပာ်ထီၣ်လၢကစၢ်ယွၤအလိၤဒီး ကစၢ်ယွၤသုးကျဲၤန့ၣ်စ့ၢ်ကီးတၢ်နီၢ်ကီၢ်လီၤနီၤ. ဘၣ်မနုၤအဃိ တချုးလၢ ပတၢ်မၤလိကစးထီၣ်တနွံန့ၣ်နီၤ, ယထံၣ်ဘၣ်လၢဟံၣ်ဖိဃီဖိ တဒူၣ်ဘၣ်တဒူၣ် နီၢ်တဂၤဘၣ်တဂၤန့ၣ် ဟဲဟ့ၣ်ယၤတၢ်မၤဘူၣ်လၢတၢ်ကိၢ်ခါတၢ်မၤလိအဂီၢ်, ဒီးဟဲဟ့ၣ်ယၤတၢ်မၤဘူၣ်န့ၣ် ဒီးတုၤလၢတၢ်ကိၢ်ခါတၢ်မၤလိကစးထီၣ်န့ၣ် တၢ်လၢာ်ဘူၣ်လၢာ်စ့ၤဒီးတၢ်တအိၣ်ပာ်လၢပကျဲၤလီၤသ့ၣ်တဖၣ်န့ၣ်နီၤ, ပ ပတၢ်မၤဘူၣ်န့ၣ်အါန့ၢ်ဒံးဝဲဒၣ် ပတိၢ်လီၤပာ်န့ၣ်လီၤ. အဃိသတးန့ၣ် ယနီၢ်ကစၢ်ဒၣ်ဝဲ ကဲထီၣ်တၢ်အုၣ်သးဖးဒိၣ်တခါလၢ တၢ်ကီတၢ်ခဲတၢ်ကိၢ်တၢ်ဂီၤလၢအအိၣ်လၢယပူၤန့ၣ်နီၤ ယပာ်ထီၣ်လၢကစၢ်ယွၤအလိၤအဃိသတးန့ၣ် ကစၢ်ယွၤသုးကျဲၤန့ၣ်တၢ်ခဲလၢာ်ခဲဆ့ ဘၣ်လီၢ်ဘၣ်စးဝဲ တုၤလၢတၢ်မၤလိ တၢ်ကိၢ်ခါတၢ်မၤလိဝံၤတစုဒၣ်လဲာ်န့ၣ်နီၤ ပတၢ်မၤဘူၣ်န့ၣ်ပိာ်ဝဲဒၣ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ ပတၢ်ဝံဃၢသ့ၣ်တဖၣ်န့ၣ် ပကဘၣ်ပာ်ထီၣ်လၢကစၢ်ယွၤအလိၤ ဒီးကစၢ်ယွၤန့ၣ် အဝဲဒၣ်ကမၤဘၣ်လီၢ်ဘၣ်စးန့ၢ်ပှၤန့ၣ်လီၤ. အဃိသတးန့ၣ် တဟါညါအံၤန့ၣ် ပမၤလိဝဲတၢ်ဂ့ၢ်လၢအမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဒီးကလုာ်မုၢ်န့ၣ်လီၤ. ပမၤလိပှၤသၢဂၤအဂ့ၢ်လၢမ့ၢ်ဝဲဒၣ် စီၤယိၤနါ ဖဲလၢအဝဲဘၣ်ကွၢ်ဆၢၣ်မဲာ်ဒီးကလုာ်မုၢ်အခါ ဒီးအဝဲ တီၤလီၤဃ့ဘါထုကဖၣ် ဒီးပီၢ်ယၢ်လီၤက့ၤအသး ဒီးကစၢ်ယွၤသုးကျဲၤတၢ်လၢအဂီၢ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ဖဲလၢပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ကိၢ်တၢ်ဂီၤအဆၢကတီၢ် ပကတဲလီၤကျဲၤလီၤပတၢ်ဂံၢ်စၢ်ဘါစၢ် ဒီးပကပီၢ်ယၢ်လီၤက့ၤပသး ဒီးဒ်န့ၣ်အသိးလီၤ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ဖဲလၢအဝဲဘၣ်ကွၢ်ဆၢၣ်မဲာ်ဒီးကလုာ်မုၢ်ဒီးအိၣ်ဒီး တၢ်စူၢ်တၢ်နာ်လၢအစှၤ ဒီးအိၣ်ဒီးတၢ်ဘၣ်ယိၣ်ဘၣ်ဘှီအဆၢကတီၢ် ဒီးအဝဲလဲၤထိၣ်ဂဲၤထီၣ်ဝဲဒၣ်ကစၢ်ခရံာ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပမ့ၢ်ပှၤဂံၢ်စၢ်ဘါစၢ် ပတၢ်စူၢ်တၢ်နာ်တဂၢၢ်တကျၢၤဘၣ်. ဖဲလၢပတၢ်စူၢ်တၢ်နာ်တဂၢၢ်တကျၢၤ ဒီးပအိၣ်ဒီးတၢ်ဘၣ်ယိၣ်ဘၣ်ဘှီအဆၢကတီၢ်န့ၣ် ပကထိၣ်ဂဲၤကစၢ်ခရံာ်ခီဖျိတၢ်ကိးထီၣ်ကစၢ်ယွၤ ဒီးဒ်န့ၣ်အသိးလီၤ ပထံၣ်ဘၣ်လၢပှၤဒိးကဘီဖိသ့ၣ်တဖၣ်နီၤ ပှၤဒိးကဘီဖိသ့ၣ်တဖၣ်န့ၣ် ဖဲလၢအဝဲသ့ၣ်တဖၣ် နီၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ ဒီးအဝဲတ့ၢ်လီၤကွံာ်ဝဲဒၣ် တၢ်ဝံဃၢသ့ၣ်တဖၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ် ပကဘၣ်တ့ၢ်လီၤကွံာ်ဝဲဒၣ်ပတၢ်ကီတၢ်ခဲ ပတၢ်ဝံဃၢသ့ၣ်တဖၣ်လၢကစၢ်ယွၤအလိၤ ဒီးကစၢ်ယွၤကမၤဘၣ်လီၢ်ဘၣ်စးန့ၢ်ပှၤန့ၣ်တက့ၢ်. ဒီးမ်ကစၢ်ကဆိၣ်ဂ့ၤကလုၢ်ကထါဒီးဆိပှဲၤကိးဒံကိးနီၢ်ဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ပသးခုစံးဘျုးဘၣ်က့ၤ ပသရၣ်မုၣ်လ့လ့ လၢအဝဲ လုၢ်အီၣ်လုၢ်အီပှၤလၢကစၢ်ကလုၢ်ကထါ တၢ်ဟ့ၣ်ခီဟ့ၣ်နီၤစ့ၢ်ကီးန့ၣ်လီၤ. ဒီးပနာ်လၢယွၤပှၤဂီၢ်မုၢ်စ့ၢ်ကီး ကကဲထီၣ်တၢ်မၤလိ ကကဲထီၣ်စ့ၢ်ကီးတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ခဲအံၤပကလဲၤဆူတၢ်ထၢဖှိၣ်လီၤ. တချုးဒံးဆူပလဲၤဆူတၢ်ထၢဖှိၣ်န့ၣ် ပကလုၢ်ထီၣ်ဆိပတၢ်မၤဘူၣ်, ဖဲတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢ ပဖိမုၣ်ဖိခွါသ့ၣ်တဖၣ်စ့ၢ်ကီးန့ၣ်လီၤ. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်ယွၤဧၢ, သးခုစံးဘျုးက့ၤနၤလၢမုၢ်ဟါဒီးကတီၢ်နၣ်ရံၣ်လီၤ. နအဲၣ်ပှၤနဆိၣ်ဂ့ၤပှၤ, နဆှၢပှၤလၢပတၢ်အိၣ်မူအဂဲၤပူၤ, ပအိၣ်မူ အီၣ်ဘၣ်အီဘၣ်ကူဘၣ်သီဘၣ် လဲၤခီဖျိဘၣ်မနုၤမသီသ့ၣ်တဖၣ် ပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိဒီး သးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်ဟါဒီးကတီၢ်နၣ်ရံၣ်အံၤ, ပဝဲနဖိနလံၤ နပှၤဂီၢ်မုၢ်သ့ၣ်တဖၣ် နဟ့ၣ်ဒံးပှၤတၢ်မူတၢ်သး, ဒီးပဟ့ၣ်န့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ်, ဒီးပဟဲဒီးဘူၣ်ထီၣ်ဘါထီၣ်ဘၣ်ဒံးကစၢ်သးဘိယွၤ လၢမုၢ်ဟါဒီးဆၢကတီၢ်နၣ်ရံၣ်အံၤအဃိ သးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ဒီးလၢမုၢ်ဟါဒီးကတီၢ်နၣ်ရံၣ်အံၤစ့ၢ်ကီးန့ၣ် ပဟဲဒီးပတဟဲကျီစ့ၢ်ကီးဘၣ်, ပဟဲစိာ်စ့ၢ်ကီးဒီးပတၢ်ဟံၣ်ဖိတဆံးတက့ၢ်လီၤ. ကစၢ်သးဘိယွၤဧၢ, ပတၢ်ဟံၣ်ဖိအံၤ မ့မ့ၢ်တၢ်ဆံးတၢ်စှၤဘၣ်ဆၣ်သနာ်က့ဒီး ကစၢ်သးဘိယွၤကဆိၣ်ဂ့ၤဆိၣ်ဝါန့ၢ်ပှၤ, သ့စီမၤဝါအီၤ, ဒီးသူလၢ်လၢကစၢ်ဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၤထီၣ်အဂီၢ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤစ့ၢ်ကီးစုဖိလၢဟ့ၣ်တၢ်ကိးခီဒဲး သုတသးမံထွဲလၢတၢ်ဟ့ၣ်တဂ့ၤ, မ့မ့ၢ်တခီကဟ့ၣ်တၢ်အါန့ၢ်ဒိၣ်န့ၢ်ဒံးအလီၢ်လၢခါဆူမဲာ်ညါ, ဆိၣ်ဂ့ၤသးကညီၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပအးလီၤက့ၤပတၢ်မၤဘူၣ် ဒီးပအးလီၤက့ၤပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ကစၢ်ခီၣ်ထံးမဲာ်ညါလီၤ. ဆိၣ်ဂ့ၤက့ၤပှၤ ဒီးပၢၤက့ၤပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤလီၤ တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပသးခုစံးဘျုးဘၣ်က့ၤ ပဖိမုၣ်လၢသးဝံၣ်စံးထီၣ်ပတြၢၤကစၢ်သးဘိယွၤ လၢကလုၢ်ဖိလၢအမုာ်န့ၣ်လီၤ. ခဲအံၤ ပကလဲၤဆူတၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်အကျိၤစ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢပအိၣ်ဒီး ပပိာ်စၢၤကွဲၤစၢ် ဒီးဟံၣ်ဖိဃီဖိ ထံၣ်ဘၣ်ညါကံမိၢ်, ဒီးတကးဒံးဘၣ် ပထံၣ်ဘၣ်စ့ၢ်ကီးသရၣ်မလ့လ့ၣ် ဒီးဖိလံၤသ့ၣ်တဖၣ် လၢသးဝံၣ်စံးထီၣ်ပတြၢၤကစၢ်ယွၤအဃိ ပသးခုစံးဘျုးဘၣ်ကစၢ်ယွၤဒိၣ်နီၢ်မးန့ၣ်လီၤ. ဒီး တၢ်စံးဘျုးက့ၤကစၢ်ယွၤ လၢတနံၤအံၤတၢ်တ့တၢ်ဖျီ ဝဲဒၣ်တၢ်ဂ့ၤဂ့ၤဘၣ်ဘၣ်လၢကစၢ်ယွၤအဘျုးအဖှိၣ်အဃိန့ၣ်လီၤ. ဒီးပဆၢဂ့ၤဘၣ်ဒူၣ်ဖိထၢဖိသီသံၣ်ဘှဲတဒူၣ် လၢတနံၤညါအံၤ ဒိးတ့ဒိးဖျီဘၣ်အသးန့ၣ်လီၤ. တၢ်ထုကဖၣ် လၢပကသ့ၣ်နီၣ်ဘါထုကဖၣ်န့ၣ် မ့ၢ်ဝဲဒၣ်ပဖိလၢ အထီၣ်တၢ်ကိၢ်ခါတၢ်မၤလိသ့ၣ်တဖၣ်လီၤ. သရၣ်မုၣ်စ့ၢ်ကီးဘါထုကဖၣ် မ့ၢ်ကပာ်ဖျါဝဲဒၣ်လီၤ. ပဝဲပဖိသ့ၣ်တဖၣ်စ့ၢ်ကီး အိၣ်တ့ၢ်တၢ်မၤလိခံနွံဒံး, လၢတၢ်မၤလိကညီကျိာ်မ့ၢ်ဂ့ၤ, တၢ်မၤလိတၢ်ဒ့မ့ၢ်ဂ့ၤ, violin မ့ၢ်ဂ့ၤ, သ့ၣ်နီၣ်ဘါထုကဖၣ်လၢကအိၣ်ဆူၣ်ချ့, ဒီးတကးဒံးဘၣ် ကဟ့ၣ်ပဒီပုၢ်ဝဲၢ်လၢပဖိပလံၤလၢထီၣ်ဝဲဒၣ်ကၠိလၢကီၢ်ပယီၤထးခီသ့ၣ်တဖၣ် အိၣ်ဃ့တၢ်ဒိးစဲး အိၣ်တ့ၢ်ဝဲဒၣ်ဒ်သၢဘ့ၣ် လွံၢ်ဘ့ၣ်, အိၣ်တ့ၢ်ဒ်တနွံညါအံၤကဘၣ်ဒိးစဲးဝဲဒၣ်ဒ်, အဃိန့ၣ် အဝဲသ့ၣ်ဘၣ်ဒိးစဲးလၢ online ဖီခိၣ်အဃိန့ၣ် line သ့ၣ်တဖၣ်ဒီးတၢ်ဟ့ၣ်ဆၢ တၢ်စံးဆၢသ့ၣ်တဖၣ်ကဘၣ်လီၤဘၣ်ဆၣ် သ့ၣ်နီၣ်ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီး, ဒီး သ့ၣ်နီၣ်ဘါထုကဖၣ်လၢဒူၣ်ဖိထၢဖိ လၢဘၣ်ထွဲဒီးပှၤအဘူးကတၢၢ်, ပဖံဖံပလဲစ့မိၢ် အဝဲဒၣ်ကစၢ်ကိးက့ၤအီၤလံ ဒီးတဟါညါအိၣ်ဒီးတၢ်မၤဘူၣ်တၢ်ဘူၣ်တၢ်ဘါ ပသ့ၣ်နီၣ်ဘါထုကဖၣ်ညါမရၤဒီးဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢတဲာ်ဒံးဒူၣ်ဖိထၢဖိသ့ၣ်တဖၣ်အဂီၢ် ပသ့ၣ်နီၣ်ဘါထုကဖၣ်လၢအဂီၢ်န့ၣ်လီၤ. ဒီးတနံၤညါအံၤန့ၣ် ပအိၣ်ဒီးဖိသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ဖိခွါထံကီၢ်ဖျီၣ်စိ ပှၤချုးန့ၢ်နံၤအိၣ်ဖျဲၣ်ဆၢက့ၤ 12 သီအံၤစ့ၢ်ကီးလီၤ. အိၣ်ဒီးဘိသရၣ်ကၠီၣ်ယ့ၣ်, သရၣ်ဒိၣ်ကၠီၣ်ယ့ၣ် ချုးန့ၢ်နံၤအိၣ်ဖျဲၣ်ဆၢက့ၤစ့ၢ်ကီးလီၤ. လၢအကျါန့ၣ် ပအိၣ်စ့ၢ်ကီးဒီးပဖိခွါ အဲၣ်ထူတီၤ လၢချုးန့ၢ်နံၤအိၣ်ဖျဲၣ်ဆၢက့ၤစ့ၢ်ကီးလီၤ. အဲၣ်ထူတီၤဟဲဧါ, ကဲအဲၣ်ထူတီၤနသးဟဲတဘျီ, နဘၣ်တထံၣ်ဘူးနၤနီတဘျီ, ပဝဲဒၣ်ပထံၣ်ဘူးနၤတဘျီဖိတဘျီဖိလီၤ. ဟဲတဘျီဖိခွါ တနံၤအံၤ အဲၣ်ထူတီၤဝဲဒၣ်နံၤအိၣ်ဖျဲၣ်ဆၢက့ၤစ့ၢ်ကီးန့ၣ်လီၤ. ဒီးကစၢ်ယွၤဘျုးဖှိၣ်လီၤ တနံၤအံၤလီၤဒီးသး ရှဲကဝဲဒဲးဖိ, နကွၢ်န့ၣ် တြီသွံၣ်မံဝံၤဘျုး နကွၢ်ရှဲကဝဲလီၤ ဘၣ်ဆၣ်တလါမံပှဲၤဒီးဘျီ အဝဲဒၣ်န့ၣ် နကွၢ်က့ၤဝါ ဒ်သိးပထီၣ်ကၠိကီးပှၤကွၢ်လၢစီလီဝါန့ၣ်, အဝဲက့ၤဝါဒ်န့ၣ်အဃိန့ၣ် ဖိခွါ နနံၤအိၣ်ဖျဲၣ်ဆၢက့ၤ နအဲၣ်ဒိးတဲတၢ်မနုၤဒ်လဲၣ်. နတထံၣ်ဘူးနၤစ့ၢ်နၤ ပယဲၢ်ဒီး ယထံၣ်ဘူးနၤတဘျီတခီၣ်လီၤ. နပှဲၤ 17 နံၣ်, 18 နံၣ်, ပှဲၤ 18 နံၣ်န့ၣ်ဒီး စံးဘျုးကစၢ်ယွၤအိၣ်တခါခါ တအိၣ်, မုၢ်ဒီး မၤတဘျီခံဘျီ, အတထံၣ်ဘူးနၤဘၣ် နကီး ပှၤဘါထုကဖၣ်လၢနဂီၢ်ကိၢ်, နတဲတဘျီခံဘျီစ့ၢ်, နမ့ၢ်ကနိးယကကၠီၤကနၤလၢတၢ်ခံဘျီ, နတဲတဘၣ်, နတဲတဘၣ်, နတဲတဘျီခံဘျီ နတဲတဘၣ်. တဲစၢ်တဘီဖိလီၤ, မ့ၢ်တတဲနီတဘီလီၤ လံာ်စီဆှံတဆၢ, မၤ, လံာ်စီဆှံတဆၢ, လံာ်စီဆှံတဆၢ, တၢ်နတၢ်တယုၢ်ဧါ, လံာ်စီဆှံ, ဘၣ်, လံာ်စီဆှံတဘၣ်, ဘၣ်, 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 လံာ်စီဆှံတဆၢ, ယိၤဟၣ်အဆၢဒိၣ်, ရူစၢ်ဘၣ်နီၤတလါန့ၣ်, 14 အဆၢဖိ 8. နံၤတဂ့ၤ, မၤနံၤတဂ့ၤ, ယိၤဟၣ်အဆၢ 14 ဆၢဖိ 8 စး. တၢ်ပ့ၤနီၣ်ယၤ, တၢ်ပ့ၤနီၣ်ယၤ, ယိၤဟၣ်အဆၢ 14 ဆၢဖိ 8 တၢ်န့ၣ်, ယယိၤတံၤစံးစၢ်တဘၣ်ကနၣ်, ယိၤဟၣ်အဆၢ 14 ဆၢဖိ 8 န့ၣ်ကနၣ်, ယ့ၣ်ၡူးစံး ယဲဒၣ်အံၤမ့ၢ်ကျဲန့ၣ် 14 ဆၢဖိ 6, သုးဘူးသုသးဆူ ယၤကိာ်, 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 ယၤကိာ်အဆၢဒိၣ် 4, ယၤကိာ်အဆၢဒိၣ် 4 ဆၢဖိ 8, တၢ် အကမၤ, ယၤကိာ်အဆၢဒိၣ် 4, ယၤကိာ်အဆၢဒိၣ် 4 အဆၢဖိ 8, သုးဘူးသုသးဆူယွၤတက့ၢ်ဒီး သုးဘူးသုသးဆူသုလီၤ. တၢ်ဘျုးကဲ, တၢ်က့ၤ, နဲနံၤနံၤဖျၢၣ်ဆၢက့ၤန့ၣ်လီၤဆီ ပဒီပုၢ်ဝဲၢ်လၢအိၣ်လၢ တရူးကီၢ်တဂၤန့ၣ် အဝဲဒၣ်တနံၤညါန့ၣ် သူၣ်စူၤသးစူၤလၢတဲဒၣ် ပကဘၣ်ဟ့ၣ်နၤပၣ်စံ အဃိနဲၣ်ဒီးမၢမတၤဟ့ၣ်နၤပၣ်စံလဲၣ်, မုၢ်ကနီၤမ့ၢ်ဖိသၣ်ခွါလဲၣ်. ကဲ, ပဃ့ကညးတၢ်လၢပပှၤမၤသကိးတၢ်အကျါ, ပကွၢ်အဲၣ်တီ အဝဲဒၣ်ဒီပုၢ်ဝဲၢ်လၢလဲၤမၤလၢတရူးကီၢ် မံၤလၢကပြုၢ်ထံ, အဝဲဒၣ်တၢ်ထိးဘၣ်အသး, တဲဝဲဒၣ် အဲၣ်တီနံၤအိၣ်ဖျဲၣ်ဆၢက့ၤဒီး အဲၣ်တီန့ၣ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒၣ် ဘၣ်တြီသုးတလါတဘျီ အက့ကနီၣ်ကရဲၣ်ဘၣ်လီၤ ယဘၣ်ထံၣ်ဂၤမ့ၢ်န့ၣ်, အဝဲဒၣ်န့ၣ် ဘၣ်တြီသုးတလါတဘျီအဃိန့ၣ် မ့ၢ်ချုးလၢနံၤအိၣ်ဖျဲၣ်ဆၢက့ၤန့ၣ် ဟ့ၣ်ခီန့ၢ်အီၤ ပၣ်စံဖိတကဒိၣ်အဃိန့ၣ်, ပကပၣ်စံန့ၣ်နဖီၣ်တလၢမးနီၢ်ဖိခွါ, တလဲၤ, ကဲ, သးစူၤ, ပကမၢမတၤဟ့ၣ်လဲၣ်, စိဘံမ့ၢ်အ့စၣ်ဒံး, တၢ်ဒ်စၢ်န့ၣ်ဝဲန့ၣ်လီၤ အ့စၣ်တဂၤလီၤ, ကဲ, ကဲ, ပၣ်စံကဲ, အဝဲပှၤဟ့ၣ်အီၤ ပၣ်စံဖိတကဒိၣ်န့ၣ်လီၤ. ကဲ, ဖီၣ်က့ၤ, ကဲ, အက့ၢ်နာ်က့အိၣ် အဝဲဘၣ်ဆိၣ်ဂ့ၤကစၢ်ဒီး ပၣ်စံန့ၣ် ပှၤဖီၣ်ဒီးကိရံယါ နကွၢ်ကိရံယါကါ, ပၣ်ဂၤလံတပၤ, န့ၣ် ဖီၣ်ဂၤန့ၣ် ကဲအိၣ်ဒံး birthday cake နီၤ နမံက့ၤပာ်, နမၤအူဒံး, ယၤဒၣ် နအူကဲမးဘၣ်ပှၤ, ပတၢ်တလါညါအံၤ အဝဲတြီသုးလီၤခံနွံလီၤ ဘၣ်က့ၤထးတြီသီတဘျီကသး ပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်ခွါကပြုၢ်ထံ, ဒီပုၢ်ဝဲၢ်မုၣ်ကပြုၢ်ထံ, လၢလဲၤမၤလၢတရူးကီၢ်ဝဲဒၣ်သးအိၣ်ဘၣ်ဝဲဒၣ်, တမ့ၢ်နကထံၣ်ဘူးအီၤနီၤ, အဝဲလၢတထံၣ်ဘူးနၤဘၣ်, ဘၣ်ဆၣ်ကစၢ်ယွၤကတဲာ်ကတီၤန့ၢ်နၤတၢ်ဆိၣ်ဂ့ၤ, လၢနကမၤ birthday ခီဖျိနဒီပုၢ်ဝဲၢ်မုၣ်တဂၤအတၢ်သူၣ်အိၣ်သးအိၣ်နၤန့ၣ်လီၤ. အဃိန့ၣ် အဝဲဒၣ်ကအုဝဲဒၣ် happy birthday အခံဖိဒီးပဝဲသ့ၣ်တဖၣ် ပကသးအုးဆၢဂ့ၤဆၢဝါလၢ happy birthday အူကယီကယီ, ကနကလံၤကလၢာ်ကဒီးတအါ, အူကယီကယီ, ကဲ, ပမၤတၢခံသၢဒီးအူန့ၣ်နီၤ, ကဲ တၢခံသၢအူ အါယၤပၢ်ယၤယၤ ကဲ happy birthday, happy birthday. Happy birthday to you. Happy birthday to you. Happy birthday to အဲၣ်ထူတီ. Happy birthday to you. May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life to အဲၣ်ထူတီ. Happy long life to you. သးခုမးဘၣ်, နတဲတၢ်တခါဒံး, တဲလၢၤဘၣ်, တဲတၢ်ဘျုးတဘီလၢ်. စံးဘျုးဘၣ် တၢ်ဘျုး, ဘၣ်လီၤ. အဓိကလၢတၢ်ဘျုးမ့ၢ်ပာ်န့ၣ် တၢ်ဘျုးလီၤ. တၢ်ခုဒိၣ်မး ဝံသးစူၤက့ၤစ့ၢ်. တဲဒုးဒီးမၤကတြၢ်တဘၣ် ယသးကတိၤတၢ် ယကတိၤတဘၣ်လဲၣ်. ဒီးတၢ်ခုဒိၣ်မး ယနၢ်ပၢၢ်ဝဲသးခုအဃိသတးန့ၣ် အဘၣ်တဲက့ၤတၢ်မနုၤလဲၣ် တဲတဘၣ် အတၢ်ဟဲကူၣ်က့ၤဒီးယၤ ယဲဒၣ်ယဘၣ်ဆဲးတဲတၢ်မနုၤလဲၣ်တဲတဘၣ်. ခဲမုၢ်ဆ့ၣ်ဟါခီန့ၣ် ပုၢ်ဒ့မုၣ်ဖီကဘိၣ် ဒီးအတံၤသကိးသ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲဝဲဒၣ် အသီ 40 တၢ်ဘူၣ်တၢ်ဘါန့ၣ်လီၤ. ဒီးပသးခုစံးဘျုးဘၣ် တဟါညါအံၤ ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢသရိာ်စိမိၤပူၤမ့ၢ်ဂ့ၤ, လၢ Zoom meeting ပူၤမ့ၢ်ဂ့ၤ ကိးဒ်နီၢ်ဂၤဒဲး လၢဟါဒီးဆၢကတီၢ်နၣ်ရံၣ်စ့ၢ်ကီးန့ၣ်လီၤ. သ့ၣ်နီၣ်ဘါထုကဖၣ် လီၤဆီဒၣ်တၢ် ပှၤဘၣ်ဆူးဘၣ်ဆါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး, သ့ၣ်နီၣ်ဘါထုကဖၣ်လၢပသ့ၣ်ညါ ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်အိၣ်သးသ့ၣ်တဖၣ်စ့ၢ်ကီးန့ၣ်တက့ၢ်. မ့ၢ်ဝဲဒၣ်တၢ်ထုကဖၣ်ဒီးတၢ်ဘူၣ်ဘၣ်သ့ၣ်ညါ ဒီးပစံးဘျုးက့ၤစ့ၢ်ကီး ပဒီပုၢ်ဝဲၢ်မုၣ်ကပြုၢ်ထံ လၢအဝဲဒၣ်သူၣ်အိၣ်သးအိၣ်ဝဲဒၣ် ပုၢ်ဒ့ခွါအဲၣ်ထူတီ လၢတနံၤအဖျၢၣ်ဆၢက့ၤအဃိန့ၣ် ဆၢဂ့ၤစ့ၢ်ကီးအီၤ လၢဒူၣ်ဖိထၢဖိခၢၣ်စး မ်နကဘၣ်ဘျုးဘၣ်ဆိၣ်ဂ့ၤ ဒီးလၢတၢ်ဖံးတၢ်မၤအပူၤန့ၣ် ကစၢ်ယွၤကအံးထွဲကွၢ်ထွဲနၤဒီး ဘၣ်ဆိၣ်ဂ့ၤဆိၣ်ဝါအါထီၣ်န့ၢ်ဒံးအလီၢ်အဆးလၢအကယၤသ့ၣ်တဖၣ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. သးခုစံးဘျုးက့ၤကစၢ် လၢအိၣ်ဒီးပှၤဒီးပတၢ်ဘူၣ်လၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤခဲလၢာ်ခဲဆ့ လၢတၢ်လၢအဂ့ၢ်ဝီအဃိဒီး ပသးခုစံးဘျုးက့ၤ ကစၢ်တၢ်ဘျုးဒိၣ်မးန့ၣ်လီၤ. ဒီးပသးခုစံးဘျုးက့ၤစ့ၢ်ကီး ပခိၣ်ပနၢ်သရၣ်သမါ လၢအဲၣ်ဘၣ်ပှၤ ဒီးဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. ဒီးတၢ်ဒိၣ်ကတၢၢ် ပသးခုစံးဘျုးက့ၤစ့ၢ်ကီး ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး လၢဘူၣ်သကိးဘါသကိးတၢ် လၢတၢ်လံာ်စီဆှံပူၤမ့ၢ်ဂ့ၤ, လၢလဲၤဖီခိၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ဘျုးထူးဖှိၣ်တီၤတၢ်ဆိၣ်ဂ့ၤဆိၣ်ဝါတမံၤဃီ ကလီၤဘၣ်လၢအဝဲသ့ၣ်တဖၣ်အလိၤတဂၤဒီးကိးဒ်နီၢ်ဂၤဒဲးန့ၣ် မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ခဲအံၤဒီးပကလဲၤဆူတၢ်ထုကဖၣ်လၢပှဲၤလီၤ. ပှၤလၢကဆှၢပှၤလၢတၢ်ထုကဖၣ်လၢပှဲၤန့ၣ် မ့ၢ်ဝဲဒၣ်ပမိၢ်ကံကံၢ်မိၢ် ဒ်သးစီဆှံထီၣ်ဘၣ်အသးအသိးန့ၣ် အဝဲကဆှၢပှၤလၢတၢ်ထုကဖၣ် ဒီးတချုးဒံးဆူပလဲၤဆူတၢ်ထုကဖၣ်ဘၣ်န့ၣ် ပကသးဝံၣ်တၢ်ထုကဖၣ် တသးဝံၣ်ထဲတဆၢ ဒီးအဝဲကဆှၢပှၤလၢတၢ်ထုကဖၣ်, တၢ်ထုကဖၣ်မ့ၢ်ဝံၤဒီး ပကဆီၣ်ထွဲက့ၤလၢဒိကနၣ်စၢ်ဧၢ, မ့ၢ်ဝံၤဒီး ပပၢ်သရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤဖျါန့ၣ်လီၤ. ထုကဖၣ် အဆၢကတီၢ် ထုကဖၣ်က့ၤယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. လၢတၢ်သးတဖျၢၣ်အဃိ ပဘါထုကဖၣ်သကိး. ယကစံးထီၣ်ပတြၢၤယွၤကိးအဆၢကတီၢ်ဒဲးလီၤ. အတၢ်စံးထီၣ်ပတြၢၤကအိၣ်လၢယထးခိၣ်တထံၣ်ဃီလီၤ. ပတသန့ၤပသးလၢပှၤနီတဂၤဘၣ်, မ့ၢ်ဝဲဒၣ်လီၤထူလီၤယိာ် တၢ်အဲၣ်တၢ်ကွံ တၢ်သးကညီၤသ့တၢ်လၢပပၢ်သးဘိ ဟဲစံးယွၤပကစၢ်ဧၢ, ပစံးဘျုးနၤလၢပသးဒီဖျၢၣ်ညါန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ပကွၢ်က့ၤမုၢ်နံၤမုၢ်သီ တၢ်အိၣ်မူတၢ်ဆၢကတီၢ်လၢတၢ်ရဲၣ်ကျဲၤသ့ၣ်တဖၣ် မ့တမ့ၢ်လၢကစၢ်အဘျုးအဖှိၣ် မ့တမ့ၢ်လၢကစၢ်တၢ်အဲၣ်တၢ်သးကညီၤ အံးထွဲကွၢ်ထွဲပၢဆှၢကဟုကယာ်ပှၤဒီးပလဲၤတၢ်လၢပဂံၢ်ပဘါန့ၣ် လဲၤတသ့ဘၣ်. ခီဖျိလၢယွၤအတၢ်အဲၣ် ယွၤအတၢ်သးကညီၤ ပၢဆှၢကဟုကယာ်ပှၤ, ပလဲၤခီဖျိဘၣ်မုၢ်နံၤကိၢ်ဂီၤကီခဲ, ပူၤဖျဲးဒီးတၢ်ကီတၢ်ခဲ, ပစံးဘျုးကစၢ်သးဘိယွၤဒိၣ်ဒိၣ်အါန့ၣ်လီၤ. စံးဘျုးကစၢ်ဖးဒိၣ်ဖးဒိၣ်လၢမ့ၢ်ဟါဒီးကတီၢ်ဒီးနၣ်ရံၣ်အံၤ, ပန့ၢ်သါဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢတၢ်သဘျ့အပူၤ, ကအိၣ်ဘၣ်လၢအသီ 40 တၢ်ဘူၣ်တၢ်ဘါဘၢၣ်ဂီၤပူၤ, ပလဲၤခီဖျိဘၣ်တဟါဘၣ်တဟါ, တုၤလီၤလၢမ့ၢ်ဟါဒီးကတီၢ်ဒီးနၣ်ရံၣ်အံၤ, ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ ဂ့ၤဂ့ၤဘၣ်ဘၣ်အဃိ ပစံးဘျုးကစၢ်တၢ်ဘျုးဒိၣ်မးန့ၣ်လီၤ. ဒီးလၢမ့ၢ်ဟါဒီးကတီၢ်နၣ်ရံၣ်အံၤ နီၢ်ကစၢ်ဒၣ်ယဲ န့ၢ်သါန့ၢ်ခွဲးယာ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ကတိၤတၢ်ဒီးကစၢ်သးဘိယွၤ, ဘၣ်ဆှၢထီၣ်တၢ်ဂ့ၢ်တၢ်ကျိၤ, ဒီးလၢကစၢ်အခီၣ်ထံးမဲာ်ညါန့ၣ်လီၤ. ယတမ့ၢ်ပှၤလၢအလၢအပှဲၤဘၣ်, ယမ့ၢ်နဖိလၢအဂံၢ်စၢ်ဘါစၢ်လီၤ. ပျၢ်ဘၣ်ယၤလၢတၢ်ဂံၢ်စၢ်ဘါစၢ်, ဃုာ်ဒီးဖံးဖိဃီဖိဒူၣ်ဖိထၢဖိတၢ်ဂံၢ်စၢ်ဘါစၢ်, တဘျီဃီဒီးဝဲလၢဆ့ၣ်လီၤခိၣ်ကတီၢ်ဒီးနၣ်ရံၣ်အံၤန့ၣ် ပတၢ်ဂံၢ်စၢ်ဘါစၢ်, ပတၢ်ဃ့ကညးထုကဖၣ်, မ်ကမ့ၢ်ဒ်တၢ်ဘၣ်ကစၢ်သး သုတမ့ၢ်တၢ်ဘၣ်ပသးတဂ့ၤ, ကတုၤထီၣ်ဘၣ်လၢကစၢ်အခီၣ်ထံးမဲာ်ညါ, ကစၢ်သူၣ်ညီၤသးညီၤဘှါဒီးတူၢ်လိာ်ဒိကနၣ်ဘၣ်ပတၢ်ထုကဖၣ်န့ၣ်တက့ၢ်. ပၢ်သးဘိယွၤဧၢ, တၢ်ဆိကတၢၢ်န့ၣ် ပဆှၢထီၣ်က့ၤပမိၢ်ခရံာ်တၢ်အိၣ်ဖှိၣ်အံၤ လၢကစၢ်အခီၣ်ထံးမဲာ်ညါလီၤ. ဒ်နအဲၣ်တ့ၢ်လံမိၢ်ခရံာ်တၢ်အိၣ်ဖှိၣ်, နဆှၢတ့ၢ်လံ ကွၢ်တ့ၢ်လံ ပၢတ့ၢ်လံ မိၢ်ခရံာ်တၢ်အိၣ်ဖှိၣ်အံၤ, လဲၤခီဖျိလၢမုၢ်နံၤမုၢ်သီ လၢယွၤဘျုးယွၤတၢ်ဆိၣ်ဂ့ၤလီၤ. ဒီးတနံၤဘၣ်တနံၤ တသီဘၣ်တသီ, ဒီးတလါဘၣ်တလါ ကစၢ်ကပၢဆှၢကဟုကယာ်, ဒီးတုၤလၢမ့ၢ်မဆါတနံၤညါအံၤ ပမိၢ်ခရံာ်အဲၣ်မူဒီးလဲၤတၢ်လၢတၢ်ဂံၢ်ဆူၣ်ဘါဆူၣ် ပစံးဘျုးကစၢ်, တၢ်ဆိကတၢၢ်ပစိာ်ထီၣ်က့ၤ ဖိဒိၣ်ခွါသရၣ်ဒိၣ်နီၢ်ကစၢ်ဒၣ်ဝဲ, ဒီးဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလီၤ. မ့ၢ်ကစၢ်ဖိခွါတဂၤလၢအဲၣ်လီၤကစၢ်လၢမူဒီးမၤကစၢ်တၢ်ဖံးတၢ်မၤ, ဟ့ၣ်လီၤဆၢကတီၢ်မၤဝဲလၢပှဲၤပှဲၤ ပစံးဘျုးကစၢ်ဒိၣ်မး, နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးလၢလၢပှဲၤပှဲၤ, တဘျီဃီဖိလၢသးမုာ်စီဆှံဆူကမီၤ အိၣ်ဒီးအသူၣ်သ့ၣ်လၤပီၤ, တၢ်စံးတၢ်ကတိၤသုတလီၤတဲာ်တူၢ်လၢဟီၣ်ခိၣ်, ကစၢ်ကအိၣ်ဒီးအီၤ ကွၢ်အီၤပၢဆှၢကဟုကယာ်အီၤ ဟ့ၣ်အီၤလၢတၢ်စိတၢ်ကမီၤလၢလၢပှဲၤပှဲၤန့ၣ်တက့ၢ်. ဆိၣ်ဂ့ၤဘၣ်သ့ၣ်စ့ၢ်ကီး သရၣ်မုၣ်လၢဆၢထၢၣ်တဃဲၤတဲာ်ဒီးအီၤ ကအိၣ်ဆူၣ်အိၣ်ချ့အိၣ်ဂံၢ်ဘါ, ကစၢ်ကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, တဘျီဃီဒီးဖိမုၣ်ဖိခွါဖိခံဂၤ, မ့ၢ်ပှၤနီၢ်ဆံးဖိ, ဒီးကစၢ်သးဘိယွၤကွၢ်က့ၤအီၤပၢၤက့ၤအီၤဆိၣ်ဂ့ၤဆိၣ်ဝါဘၣ်အီၤ, ခိးတြီဘၣ်တၢ်ဆူးတၢ်ဆါကလံၤအၢသီဂီၤသီ ကဒိၣ်ထီၣ်လၢနီၢ်ခိနီၢ်သး ဖှံလီၤဖျါလီၤလၢယွၤဒီးပှၤကညီမဲာ်ညါ, တကးဒံးဘၣ်အိၣ်ဒီးဒီပုၢ်ဒီဝဲၢ် ခံခီယာ်ဘးလီၤ. လၢဖိဒိၣ်မုၣ်သရၣ်မုၣ်နီၢ်ကစၢ်ဒၣ်ဝဲ အမိၢ်ဒီးဒီပုၢ်ဝဲၢ်ဖိကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်ဘါ, ဒီးဖိဒိၣ်ခွါနီၢ်ကစၢ်ဒၣ်ဝဲ အမိၢ်ဃုာ်ဒီးဒီပုၢ်ဒီဝဲၢ်သ့ၣ်တဖၣ် မ့ၢ်ပှၤလၢပူဒီးမၤယွၤတၢ်ဖံးတၢ်မၤ, ကစၢ်ကအံးထွဲကွၢ်ထွဲဆိၣ်ဂ့ၤဆိၣ်ဝါဘၣ်အီၤ တဂၤလၢအလီၢ်သနၢၣ်လၢအတၢ်ဟ့ၣ်လီၤသး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ လၢတၢ်ကီတၢ်ခဲတၢ်ဆီၣ်သနံးဒ်သိးဒီး လၢနဘျုးနဖှိၣ်အဃိန့ၣ် တၢ်သးခုကစီၣ် ဒီးကလဲၤတၢ်ဂ့ၤဂ့ၤဘၣ်ဘၣ် လၢယွၤအလၤကပီၤကအိၣ်ဖျါထီၣ်အဂီၢ်, ကစၢ်သူၣ်ညီၤသးညီၤဒီးဆိၣ်ဂ့ၤကတဲာ်ကတီၤက့ၤတၢ်ဘျုးတၢ်ဖှိၣ်လၢအဂီၢ် ဃုာ်ဒီးဒီပုၢ်ဒီဝဲၢ်ကိးဂၤဒဲး, ပှၤလၢဘၣ်ထွဲဘၣ်ဃးဒီးလီၢ်လံၤလီၢ်ဘူးခဲလၢာ်န့ၣ် ပာ်လီၤဆူကစၢ်စုပူၤ, ပဆၢဂ့ၤထုကဖၣ်လၢယ့ၣ်ၡူးခရံာ်အမံၤ, ကစၢ်ကတဲာ်ကတီၤတၢ်လၢအဂီၢ်လၢလၢပှဲၤပှဲၤန့ၣ်တက့ၢ်. အဒိၣ်အါလီၤ ပကွၢ်က့ၤမိၢ်ခရံာ်တၢ်အိၣ်ဖှိၣ်အိၣ်ဒီး မုၢ်ကျိၤဝဲၤကွာ်အိၣ်ဒီးခိၣ်နၢ် တဂၤဘၣ်တဂၤန့ၣ်လီၤ. မုၢ်ကျိၤဝဲၤကွာ်တဘိဘၣ်တဘိ, ပအိၣ်မူဝဲကျိခိၣ် ဒီးပအိၣ်မူပိာ်မုၣ်ပိာ်မဲ, ပှၤဖံးသကိးမၤသကိးတီခိၣ်ရိၣ်မဲ, ပှၤကွဲးနီၣ်တၢ် ပှၤပၢလီၤဆ့ၣ်နီၤ ပှၤပၢၤစ့သကိးဂၤဒဲး, ကအိၣ်ဆူၣ်အိၣ်ချ့အိၣ်ဂံၢ်ဘါ, လဲၤလၢညါအိၣ်လၢညါလိာ်သးပှဲၤဒီးသးအတၢ်အဲၣ်တၢ်ကွံတၢ်ဃူတၢ်ဖိး, တဘျီဃီသးစၢ်ဝဲၤကျိၤခိၣ်နၢ်ဒီးပှၤသူၣ်ဘီၣ်သးစၢ်ကိးဂၤဒဲး, ပှၤဖံးသကိးမၤသကိးတီခိၣ်ရိၣ်မဲ, ပှၤပၢလီၤဆ့ၣ်နီၤ ပှၤကွဲးနီၣ်တၢ် ပှၤပၢၤကျိၣ်ပၢၤစ့ ကစၢ်ကတဲာ်ကတီၤတၢ်လၢအဂီၢ်, လၢလၢပှဲၤပှဲၤလၢတၢ်ဖံးသကိးမၤသကိး, ကလဲၤဘၣ်ထွဲလိာ်အသးပှဲၤဒီးတၢ်သးခုတၢ်သးမုာ်, လီၤထီၣ်ပှဲၤထီၣ်, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါသးစၢ်ဝဲၤကျိၤ ကမူလၢတၢ်ဂံၢ်ဆူၣ်ဘါဆူၣ်အပူၤ, ကစၢ်ကတဲာ်ကတီၤတၢ်လၢလၢလၢပှဲၤပှဲၤ, ကစၢ်ကွၢ်က့ၤဒီးပၢပၢၤဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်သးဘိဟဲစ့ၢ်ကီးစၢ်ဧၢ, ပဃ့သကွံာ်ဘၣ်ကညးကစၢ်သးဘိယွၤ, အိၣ်စ့ၢ်ကီးဒီးမိၢ်ကရူၢ်ကရၢ တၢ်ထုကဖၣ်န့ၣ်လီၤ. ကစၢ်ကွၢ်က့ၤမိၢ် လၢတၢ်ပာ်ဖှိၣ်မၤသကိးတၢ်ထုကဖၣ်, ကစၢ်ကွၢ်က့ၤအီၤပၢၤက့ၤဆိၣ်ဂ့ၤကိးဂၤဒဲးန့ၣ်တက့ၢ်. တဘျီဃီဒီးပကွၢ်က့ၤလၢမိၢ်ခရံာ်တၢ်အိၣ်ဖှိၣ်အိၣ်ဒီးပှၤသူၣ်ဘီၣ်သးစၢ်သ့ၣ်တဖၣ်, သူၣ်ဘီၣ်သးစၢ်သ့ၣ်တဖၣ်န့ၣ် မ့ၢ်ပှၤသူၣ်ဘီၣ်သးစၢ်, ကစၢ်သးဘိကွၢ်က့ၤအီၤပၢၤက့ၤအီၤ, ဒ်ပူၤဖျဲးဘၣ်လၢတၢ်လ့ပစီ, မုၢ်မဆါတနံၤတၢ်တၤအိၣ်အါမး, ကစၢ်သူၣ်ညီၤသးညီၤဒီးအံးဘၣ်ဘၢအီၤ, ကမ့ၢ်သူၣ်ဘီၣ်သးစၢ်တဖၣ်လၢဟံးဃာ်အသူးသ့ၣ်လၤကပီၤ, ဒီးမူလၢယွၤကလၤကပီၤအဂီၢ်, ဒီးကစၢ်ကဆိၣ်ဂ့ၤဘၣ်အါအါကလဲာ်, ဒီးကစၢ်ကတဲာ်ကတီၤတၢ်လၢအဂီၢ်န့ၣ်တက့ၢ်. ဒီးအဒိၣ်အါ ပသ့ၣ်နီၣ်ဘၣ်စ့ၢ်ကီးပဖိပလံၤ ဖိမုၣ်ဖိခွါ လၢအိၣ်လၢတၢ်ဖံးလိမၤဒိးသ့ၣ်တဖၣ်လီၤ. ပသ့ၣ်ညါဘၣ်လီၤ တၢ်ကိၢ်ခါအတၢ်မၤလိ, ဒီးအဝဲသ့ၣ်တဖၣ်မၤလိဘၣ်တၢ်တပတီၢ်ဝံၤ ဒီးကထီၣ်ကဒီးခံတီၢ်ပတီၢ်လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ဒ့တၢ်အူမ့ၢ်ဂ့ၤ, တဘျီဃီဒီးတၢ်မၤလိကညီကျိာ်မ့ၢ်ဂ့ၤ, ကစၢ်ကွၢ်က့ၤပၢၤက့ၤအဝဲသ့ၣ်တဖၣ်, ဒီးတၢ်ကိၢ်တၢ်ဂီၤဒိၣ်မး ကစၢ်ကဟုကယာ်အီၤ, ကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဂီၢ်, သရၣ်သရၣ်မုၣ်လၢဟ့ၣ်လီၤအဆၢကတီၢ်တၢ်သိၣ်လိမၤယုၤသ့ၣ်တဖၣ်, ကအိၣ်ဆူၣ်အိၣ်ချ့အိၣ်ဂံၢ်ဘါ, ကစၢ်ကတဲာ်ကတီၤတၢ်လၢလၢပှဲၤပှဲၤ, ဒီးတၢ်မၤလိခံနွံအတီၢ်ပူၤကလဲၤခီဖျိဘၣ်လၢယွၤဘျုးယွၤတၢ်ဆိၣ်ဂ့ၤ, ပူၤဖျဲးဒီးတၢ်ဆူးတၢ်ဆါတၢ်က့ၤတၢ်ကွဲးကလံၤအၢသီဂီၤသီန့ၣ်တက့ၢ်. အဒိၣ်အါလီၤ ပသ့ၣ်နီၣ်ဆၢဂ့ၤဆၢဝါဘၣ်ဖိမုၣ်ဖိခွါ လံာ်မုၢ်တခွါလၢအိၣ်လၢတၢ်ဖံးလိမၤဒိးလဲဖီခိၣ်သ့ၣ်တဖၣ်, ဒီးပသ့ၣ်ညါလၢအဝဲသ့ၣ်တဖၣ် ဟ့ၣ်ထီၣ်ကွံာ်အတၢ်စံးဆၢတနီၤလံ, ဒီးတဝံၤအကဲဝဲဒံးဘၣ် အိၣ်တ့ၢ်ဒံးလံာ်သ့ၣ်တဖၣ် ကစၢ်သးဘိယွၤဧၢ, ကစၢ်ကွၢ်က့ၤအီၤဆိၣ်ဂ့ၤက့ၤအီၤ, အိးထီၣ်မ့ၢ်အသးတြဲၤ, ဟ့ၣ်အီၤခိၣ်နူာ်လၢဆံးသးလၢ အကဆှီသးလၢတူၢ်န့ၢ်တၢ်ညီသးပ့ၤနီၣ်တၢ်ကီ, လံာ်လဲၢ်လၢမၤလိဝဲဖးတ့ၢ်လၢဝဲအိၣ်ကတဲာ်ကတီၤတ့ၢ်ဒ်အသးအသိး, ဒီး ဖဲလၢကွၢ်လီၤဘၣ်အတၢ်သမံသမိးတၢ်စံးဆၢသ့ၣ်တဖၣ်ကဘၣ်ဘျိးဘၣ်ဒါ, တၢ်ခဲလၢာ်ခဲဆ့လၢယွၤဘျုးယွၤတၢ်ဆိၣ်ဂ့ၤတဂၤလၢအလီၢ်သနၢၣ်အတီဒၣ်ဝဲစုာ်စုာ်, ကမ့ၢ်ပှၤလၢမၤနၢၤတၢ်တဂၤစုာ်စုာ်န့ၣ် ပအးလီၤဆူကစၢ်စုပူၤ ကစၢ်ကွၢ်က့ၤဒီး ဆိၣ်ဂ့ၤဆိၣ်ဝါဘၣ်ဖိမုၣ်ဖိခွါလံာ်မုၢ်လံာ်ခွါကိးဂၤဒဲးန့ၣ်တက့ၢ်. အဒိၣ်အါလီၤ သူၣ်ကညီၤသးကညီၤဒီးဆိၣ်ဂ့ၤက့ၤ ဖံဖုသူၣ်က့သးပှၢ်သ့ၣ်တဖၣ်, ပဃ့လၢကစၢ်သးဘိယွၤ ကွၢ်က့ၤအဝဲသ့ၣ်တဖၣ် ကတဲာ်ကတီၤန့ၢ်အီၤဖိမုၣ်ဂ့ၤဖိခွါလံာ်မုၢ်လံာ်ခွါဖိဒဲးမး အိၣ်လၢတၢ်ကဟုကယာ်တၢ်အံးထွဲကွၢ်ထွဲအီၤ, ဒီးသးခုသးမ့ၢ်ဘၣ်လၢ ဖိမုၣ်ဖိခွါအံးထွဲကွၢ်ထွဲကဟုကယာ်အီၤ, ကအိၣ်ဒီးတၢ်သးခုအီၤလၢပှဲၤ, ကအိၣ်ဆူၣ်အိၣ်ချ့ဒ်နံၣ်ဖိသၣ်ဖိဒီးအခိၣ်တြီဘၣ်, ကလံၤအၢသီဂီၤသီခိၣ်တြီဘၣ် တၢ်ဆူးတၢ်ဆါတၢ်က့ၤတၢ်ကွဲးတမံၤဘၣ်တမံၤန့ၣ်တက့ၢ်. ဖိမုၣ်ဖိခွါလံာ်မုၢ်လံာ်ခွါဖိဒဲးမးလၢအိၣ်ဒီးတၢ်ကဟုကယာ်တၢ်အံးထွဲကွၢ်ထွဲက့ၤ ဖံဖုသူၣ်က့သးပှၢ် မံးတံာ်ပှၤတီသ့ၣ်တဖၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤဟဲလၢယွၤ, ကစၢ်ကတဲာ်ကတီၤတၢ်လၢလၢလၢပှဲၤပှဲၤဒီးမၤစၢၤဘၣ်န့ၣ်တက့ၢ်. အဒိၣ်အါလီၤ ပၢ်သးဘိဟါဆှံကစၢ်ဧၢ, လၢမုၢ်ဟါဒီးကတီၢ်နၣ်ရံၣ်အံၤ ပကွၢ်က့ၤလီၤ. ပနၢ်ဟူဘၣ်ပဖိမုၣ်ဖိခွါ လံာ်မုၢ်လံာ်ခွါလၢချုးန့ၢ်ဘၣ်အတၢ်အိၣ်ဖျဲၣ်ဆၢက့ၤအလီၢ်သ့ၣ်တဖၣ်လီၤ. ဒီးပဃ့လၢကစၢ်သးဘိယွၤလီၤ. ပှၤလၢအိၣ်ဖျဲၣ်ဆၢက့ၤအလီၢ်လၢတလါအံၤ ကိးဂၤဒဲးန့ၣ် ပအးလီၤဆူကစၢ်ခီၣ်ထံးမဲာ်ညါ, ကစၢ်ကွၢ်က့ၤအီၤပၢၤက့ၤအီၤ, ဒီးဟ့ၣ်အီၤသးဒီးနီၢ်ခိဂံၢ်ဘါ, ကချုးန့ၢ်က့ၤအတၢ်အိၣ်ဖျဲၣ်ဆၢက့ၤအလီၢ်တဝီဖးတဝီကသ့, ကစၢ်တဲာ်ကတီၤတၢ်လၢအဂီၢ် လၢအကျါဒီးနၣ်ရံၣ်အံၤ လီၤဆီဒီးတၢ်ဖိခွါခံဂၤ, ဒီး ပဖိခွါအဲၣ်ထူတီ ဒီးပသ့ၣ်ညါလၢအဝဲအိၣ်ဒီးတၢ်ဂံၢ်စၢ်ဘါစၢ်လၢဘၣ်တြီဘၣ်တၢ်သွံၣ်, ဒီးပဃ့လၢကစၢ်သးဘိယွၤ ကစူၢ်က့ၤသးကညီၤအီၤ, တၢ်သွံၣ်လၢတြီဝဲဒီးမ့ၢ်ပှဲၤထီၣ်ပာ်ထီၣ်ဒီးကဒိးန့ၢ်က့ၤ နီၢ်ခိတၢ်ဂံၢ်တၢ်ဘါ သးတၢ်ဂံၢ်တၢ်ဘါလၢလၢပှဲၤပှဲၤ ကအိၣ်ဆူၣ်အိၣ်ချ့အိၣ်ဂံၢ်ဘါ, ဒီးကစၢ်ကတဲာ်ကတီၤတၢ်လၢအီၤလၢအဝဲတချုးန့ၢ်ဘၣ်အတၢ်အိၣ်ဖျဲၣ်ဆၢက့ၤအလီၢ် ကိးဝီတဝီမ့ၢ်တၢ်သးခုတၢ်သးမုာ်လၢအဂီၢ်လီၤ. ကစၢ်ကွၢ်က့ၤအီၤပၢၤက့ၤအီၤ, ဒုးချုးန့ၢ်ဘၣ်အတၢ်အိၣ်ဖျဲၣ်ဆၢက့ၤအလီၢ်ဝီတဖၣ်ဝီ, တုၤလၢတုၤခိၣ်ပှဲၤခိၣ်ဝဲမ့ၢ်ပိာ်ကစၢ်တဲာ်ကတီၤတၢ်လၢအဂီၢ်လၢလၢပှဲၤပှဲၤဒီးဆိၣ်ဂ့ၤဘၣ်အီၤ, ဆိၣ်ဂ့ၤစ့ၢ်ကီးအဒီပုၢ်ဝဲၢ်ဖိ မိၢ်ပၢ်သ့ၣ်တဖၣ် တဂၤဒီးကိးနီၢ်ဂၤဒဲး လၢတၢ်ကဟုကယာ်တၢ်အံးထွဲကွၢ်ထွဲအီၤ, ကအိၣ်ဒီးတၢ်ဂံၢ်ဆူၣ်ဘါဆူၣ် ကအိၣ်ဒီးကတဲာ်ကတီၤတၢ်လၢအဂီၢ်, ဒီးတဘျီဃီဒီးပစံးဘျုးအီၤစ့ၢ်ကီး ပဒီပုၢ်ဝဲၢ်တဂၤလၢအိၣ်လၢတၢ်လီၢ်ယံၤ တထံၣ်ဘၣ်လိာ်ကီအသးဘၣ်, ဒီးအိၣ်လၢတၢ်သူၣ်အိၣ်သးအိၣ်, ဒီးမၤဂ့ၤမၤစၢၤဝဲ, တၢ်မၤဂ့ၤမၤစၢၤအံၤ ကဘၣ်ဘျုးဘၣ်ဖှိၣ်ဒိၣ်န့ၢ်အါန့ၢ်အလီၢ်, အဝဲလၢဒိးန့ၢ်ဘၣ်တၢ်မၤဂ့ၤမၤစၢၤသးခုသးမုာ်, ကဒိးန့ၢ်က့ၤသးတၢ်ဂံၢ်ဆူၣ်ဘါဆူၣ် ကဒိးန့ၢ်က့ၤနီၢ်ခိတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤကသ့ ပဃ့ဆၢဂ့ၤထုကဖၣ်လၢယ့ၣ်ၡူးခရံာ်အမံၤ, ကစၢ်ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဂီၢ်ဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိဟါဆှံကစၢ်ဧၢ, ဒီးဖိခွါ ခီဖျိစိနီၢ်ကစၢ်ဝဲချုးန့ၢ်စ့ၢ်ကီးအတၢ်အိၣ်ဖျဲၣ်ဆၢက့ၤအလီၢ်, ကစၢ်ကဆိၣ်ဂ့ၤဆိၣ်ဝါဘၣ်အီၤ, ဒိၣ်ထီၣ်လၢနီၢ်ခိနီၢ်သး အိၣ်ဆူၣ်အိၣ်ချ့, ဃုာ်ဒီးအမိၢ်ပၢ်ဒီပုၢ်ဝဲၢ်ဖိကိးဂၤဒဲး, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကချုးန့ၢ်ဘၣ်အတၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီ, တုၤလၢ ဒိၣ်တုာ်ခိၣ်ပှဲၤမံးတုာ်ပှၤတီကစၢ်ဆိၣ်ဂ့ၤဘၣ် ကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဂီၢ်န့ၣ်တက့ၢ်. ဒီးပဃ့ထီၣ်ကွၢ်လၢကစၢ်သးဘိယွၤလၢမုၢ်ကဟါဒီးကတီၢ်ဒီးနၣ်ရံၣ်အံၤ, ပကွၢ်တရံးက့ၤလီၤ. ဟီၣ်ခိၣ်တမ့ၢ်ဖံးခိၣ်ပှဲၤဒီးတၢ်ကီတၢ်ခဲ, ပှဲၤဒီးတၢ်ကိၢ်တၢ်ဂီၤလီၤ. ဘၣ်ဆၣ်န့ၣ် ကစၢ်စုဖုၣ်လၢပဂီၢ်ဘၣ်, ကစၢ်အဲၣ်ပှၤ, ကစၢ်ဆိၣ်ဂ့ၤပှၤ, ကစၢ်ကဟုဘံၣ်ကယာ်ဘၢပှၤ, ဆှၢပှၤမုၢ်နံၤမုၢ်သီ ပလဲၤခီဖျိဘၣ်လၢယွၤအဘျုးယွၤတၢ်ဆိၣ်ဂ့ၤ, ဒီး ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤလၢတၢ်သဘျ့အပူၤ မ့ၢ်တၢ်လၢမုာ်သူၣ်မုာ်သးဖးဒိၣ်မး, ဒီးလၢမုၢ်ဟါဒီးကတီၢ်နၣ်ရံၣ် ကစၢ်ကလုၢ်ကထါလၢအသီၣ်ထီၣ်, ဒီးကမ့ၢ်ဒၣ်ဝဲပသးအတၢ်ဂံၢ်တၢ်ဘါ ပသုအိၣ်မူထွဲမၤထွဲ, ဒ်တၢ်ဆၢကတီၢ်တၢ်အိၣ်သးပတၢ်ဂ့ၢ်ဖိလၢအစံးဘၣ်ပှၤ, ဒီးပှၤကညီဒီး ကလံၤမုၢ်တွၤအဃိန့ၣ် ပသ့ၣ်ညါလီၤ. တၢ်ကီတၢ်ခဲသ့ၣ်တဖၣ်န့ၣ် နဒိးန့ၢ်တၢ်ခဲလၢာ်လီၤ. တၢ်တသ့ဒီးနၤန့ၣ်တအိၣ်နီတမံၤဘၣ်. ကစၢ်မ့ၢ်ပှၤလၢထံၣ်တၢ်တ့ၢ်ကွီၢ်ဖျါသ့တၢ်လၢာ်လီၤ. ပနာ်လၢနကစိာ်ဆၢခီဖျိဒံး မိၢ်ခရံာ်တၢ်အိၣ်ဖှိၣ်စိာ်ဆၢခီဒံးပှၤ တဂၤဘၣ်တဂၤ ပကလဲၤခီဖျိဘၣ် 2014 လၢယွၤအဂံၢ်ဘါ လၢယွၤတၢ်ဘျုးတၢ်ဆိၣ်ဂ့ၤ လၢတၢ်ဂံၢ်ဆူၣ်ဘါဆူၣ်ဒီးယွၤ, ပကလဲၤခီဖျိဘၣ်အီၤ ဂ့ၤဂ့ၤဘၣ်ဘၣ် ဒီးပကချုးန့ၢ်ဘၣ်နံၣ်သီလါသီန့ၣ် ပအးလီၤဆၢဂ့ၤထုကဖၣ်လၢယ့ၣ်ၡူးခရံာ်အမံၤ ကစၢ်ကမၤတၢ်လီၤလိၢ်လီၤလးန့ၣ်တက့ၢ်. ဒီးပသ့ၣ်နီၣ်ဆၢဂ့ၤဆၢဝါပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမးလီၤ. ပထံၣ်အီၤအိၣ် ပတထံၣ်အီၤအိၣ် ပသ့ၣ်ညါအီၤ ပသ့ၣ်ညါအီၤ ပတသ့ၣ်ညါအီၤအိၣ် တနီၤဒီးလၢ ထံလီၢ်ကီၢ်ပူၤ တနီၤလၢပှၤထံပာ်ကီၢ်, တနီၤလၢထံဆဲးကီၢ်ဆဲး, တနီၤလၢဟံၣ်ဃီဒူသဝီလီၤတၢ်အိၣ်ဖှိၣ်ပူၤ, ပဃ့သကွံာ်ဘၣ်ကညးကစၢ်သးဘီယွၤပှၤဘၣ်ဆူးဘၣ်ဆါတဂၤဘၣ်တဂၤန့ၣ် တနီၤဒီးယံာ်ဝဲထွဲဝဲလီၤ. ဒီးလဲၤတသ့တသ့ ကလုၢ်တသ့တိၢ်တသ့အိၣ်ဝဲ, ပဃ့လၢကစၢ်သးဘီယွၤပှၤလၢဘၣ်ကွၢ်ဆၢၣ်မဲာ်ဘၣ်အနၢ်တၢ်စံၣ်တဖၣ်, ပဃ့လၢကစၢ်သးဘီယွၤကသူၣ်ကညီၤသး ကတိၤကသွံတၢ်ဒီးမၤမ့ၢ်အသးဒုးဆူၣ်ထီၣ်အသးဂံၢ်ဘါ, ဘၣ်တၢ်ကဟုကယာ်ဘၣ်တၢ်အံးထွဲကွၢ်ထွဲလၢဟံၣ်ဖိဃီဖိဒူၣ်ဖိထၢဖိ, ဒီးကစၢ်ကမၤမ့ၢ်အသး ကတဲာ်ကတီၤတၢ်လၢအဂီၢ်ကိးလံတနံၤဘၣ်တနံၤန့ၣ် ကွၢ်က့ၤအီၤဒီးပၢပၢၢ်က့ၤန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ လၢ ကၠီကးမ့ၢ်ဂ့ၤ, စံးအ့ၣ်တၢ်ဆူးတၢ်ဆါမ့ၢ်ဂ့ၤ, သွေးတိုးနလိမ့ၢ်ဂ့ၤ, ကၠီကးမ့ၢ်ဂ့ၤ, ကစၢ်သးဘိယွၤဧၢ, တၢ်တသ့ဒီးနၤန့ၣ်တအိၣ်ဘၣ်နီတမံၤဘၣ်. နမ့ၢ်ပၢ်တဂၤလၢသ့တၢ်လၢာ်လီၤ. ပအးလီၤဆူကစၢ်စုပူၤ, ကစၢ်သူၣ်ကညီၤသးကညီၤအီၤ, ပှၤလၢအကူစါယွၤဘျါတၢ်မ့ၢ်ကသံၣ်သရၣ်, ပှၤလၢအမၤဘျါတၢ်န့ၣ်မ့ၢ်နၤ, နကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဂီၢ်, ဒ်တၢ်ကူစါဘျါလၢပလိာ်တစ့ဒီးကဒိးန့ၢ်က့ၤ သးတၢ်ဃူတၢ်မုာ်သးတၢ်ဂံၢ်ဘါတၢ်ဘါတၢ်အိၣ်ဆူၣ်အိၣ်ချ့န့ၣ် ပဃ့ကညးကစၢ်သးဘိယွၤပအးလီၤဆူကစၢ်စုပူၤ, ကစၢ်သူၣ်ကညီၤသးကညီၤကွၢ်ပၢဆှၢက့ၤပှၤဘၣ်ဆူးဘၣ်ဆါတဂၤဘၣ်တဂၤန့ၣ်တက့ၢ်. ဒီးလၢမုၢ်ဟါဒီးကတီၢ်နၣ်ရံၣ် ပသ့ၣ်နီၣ်ဆၢဂ့ၤဆၢဝါစ့ၢ်ကီးနီၢ်မူရၤလီၤ. အဝဲဒၣ်ခီဖျိလၢမိၢ်တဂၤန့ၣ် အီၤဒိးန့ၢ်အအဲၣ်ဝဲလီၤ. ဒီးဘၣ်နသးလၢနဟံးက့ၤအီၤ, နဟံးက့ၤအီၤလၢနခီၣ်ထံးမဲာ်ညါလံ. ဒီးအဝဲဒုးအိၣ်လီၤတ့ၢ်ဒီပုၢ်ဝဲၢ်ဖိသ့ၣ်တဖၣ်တဂၤစုာ်စုာ်, ကအိၣ်ဒီးသးတၢ်အဲၣ်တၢ်ကွံတၢ်ဃူတၢ်ဖိး, ကအိၣ်ဒီးတၢ်သးတဖျၢၣ်ဃီ တၢ်လဲၤညါလၢညါအိၣ်လၢညါသး, မိၢ်မ့ၢ်တအိၣ်ဘၣ်ဆၣ်နာ်က့ကစၢ်အိၣ်, ဒီးကစၢ်သးဘိယွၤကတဲာ်ကတီၤတၢ်လၢအဂီၢ်, ပဖံဒ်ပဃ့တၢ်လၢအဂီၢ်လၢတအိၣ်လၢၤဘၣ်, အိၣ်ထဲတမံၤလၢ တံၤသကိးဒဲဟီၣ်ခိၣ်လၢကဘၣ်တၢ်သုးကျဲၤဒီးတၢ်ဆှၢလီၤက့ၤအီၤန့ၣ် ကစၢ်ကတဲာ်ကတီၤက့ၤတၢ်ရဲၣ်တၢ်ကျဲၤ တမံၤဘၣ်တမံၤ ကလဲၤသးဘၣ်ဘျုးဘၣ်ဒါ ဘၣ်ဂ့ၢ်ဘၣ်ဝီ ဘၣ်လီၤဘၣ်စး ကစၢ်ကတဲာ်ကတီၤတၢ်လၢအကွၢ်ကဒီးပၢက့ၤအီၤ, ဖိမုၣ်ဖိခွါလံၤမုၣ်လံၤခွါလၢအိၣ်လီၤတဲာ်သ့ၣ်တဖၣ် ကအိၣ်ဒီးသးတၢ်အဲၣ်တၢ်ကွံတၢ်ဃူတၢ်ဖိး ကအိၣ်ဒီးသးတၢ်မုာ်တၢ်ခုၣ်, ကစၢ်ပၢပၢအီၤ လံၤမုၣ်လံၤခွါလၢအိၣ်ယံၤဒီးအီၤသ့ၣ်တဖၣ်, ဒီးကစၢ်ကတဲာ်ကတီၤတၢ်လၢအဆိၣ်ဂ့ၤဘၣ်အီၤ တဂၤလၢအလီၢ်သနၢၣ်ဒၣ်ဝဲစုာ်စုာ်န့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိဟဲစံးဝဲစၢ်ဧၢ, ပကွၢ်က့ၤလီၤ. ထံတဘ့ၣ်ကီၢ်တဘ့ၣ်လၢပအိၣ်မူဘၣ်လၢအဖီခိၣ်အံၤန့ၣ် ပသ့ၣ်ညါလီၤ. မ့တမ့ၢ်လၢကစၢ်အဘျုးအဖှိၣ်ဒီးတမ့ၢ်တၢ်လၢအညီဘၣ်. ဘၣ်ဆၣ်န့ၣ် ပသးအံၣ်သးဆံးတသ့ဘၣ် ကစၢ်မ့ၢ်တၢ်ဒိၣ်လီၤ. တၢ်သ့တၢ်လၢာ်လီၤ. ပအးလီၤက့ၤပဆၢကတီၢ်ပသးပ့ၤနီၣ်ခိလၢကစၢ်စုပူၤလီၤ. ကစၢ်ကွၢ်က့ၤပၢက့ၤ ထံတဘ့ၣ်ကီၢ်တဘ့ၣ်အံၤ ပထံပကီၢ်ပခိၣ်နၢ် ပပှၤကလုာ်ပှၤကညီ ထံဖိကီၢ်ဖိ ခိၣ်နၢ်လၢဆၢထၢၣ်ဂၢၢ်ကျၢၤသ့ၣ်တဖၣ် ဟ့ၣ်အီၤလၢတၢ်သ့ၣ်ညါတၢ်ကူၣ် ဟ့ၣ်အီၤလၢသးတၢ်အဲၣ်တၢ်ကွံတၢ်ဃူတၢ်ဖိး ကဟံးလိာ်စုမၤသကိးတၢ်လၢတၢ်သးတဖျၢၣ်ဃီ လၢယွၤလၤကပီၤအဂီၢ်ကအိၣ်ဖျါထီၣ်က့ၤ ဒီးဟံးစုနဲၣ်ကျဲဒီးဆိၣ်ဂ့ၤဘၣ်ပခိၣ်ပနၢ်ကိးဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီး သူၣ်ဒူသးမှံ သုးဖိသုးမါသ့ၣ်တဖၣ် ဒီးကစၢ်ကတဲာ်ကတီၤတၢ်လၢအဂီၢ် တၢ်အိၣ်မူတၢ်လိၣ်ဘၣ်တအိၣ်သဒၢဘၣ် နထံၣ်ဒီးနသ့ၣ်ညါန့ၣ် နကတဲာ်ကတီၤလူလီၤမၤပှဲၤန့ၢ်ဘၣ်တမံၤဘၣ်တမံၤန့ၣ်တက့ၢ်. ဒ်န့ၣ်အသိးလီၤ ပကွၢ်က့ၤ သုးဒိၣ်မီၤစိရိၤသ့ၣ်တဖၣ် အိၣ်ဒီးတၢ်လၢတၢ်ပှဲၤလီၤ. ကဒီးလၢကဘၣ်သးခုသးမုာ် ကဘၣ်သူၣ်ခုသးခုလီၤ သးခုသးမုာ်တသ့ဘၣ်. ခီဖျိလၢဂံၢ်ဆူၣ်ဖျိဆူၣ် ဟံးန့ၢ်တၢ်စိတၢ်ကမီၤ အဃိသတးန့ၣ် ကစၢ်သးဘိယွၤ ထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်လဲၤခီဖျိတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်လဲၤခီဖျိတၢ်ဃံးတၢ်စ့ၤ, ဘၣ်ကွၢ်ဆၢၣ်မဲာ်လဲၤခီဖျိတၢ်ဆူးတၢ်ဆါလီၤ. ပဃ့လၢကစၢ်သးဘိယွၤ သးလၢအကိၢ်ဒံးလၢာ်တဖျၢၣ်အံၤ နကထိးဘၣ်လၢသးမုၢ်ဆၢဆံဆူကမီၤ ကလီၤပူာ်က့ၤဒ်ဘဲအသိး, မုၢ်တနံၤအတၢ်ကူၣ်ထီၣ်ဖးလီၤအၢသီဒိၣ်ဝဲယံာ်ဝဲသ့ၣ်တဖၣ် ကကဲထီၣ်က့ၤတၢ်ဂ့ၤလၢထံဖိကီၢ်ဖိအဂီၢ် ကစၢ်ကတဲာ်ကတီၤက့ၤတၢ်, ဒီးတဘျီဃီဒီးပှၤလၢ အိၣ်ဒီးတၢ်သုးတၢ်ကျဲၤ တၢ်ဆိကမိၣ်ကူၣ်ထီၣ်ဖးလီၤသ့ၣ်တဖၣ် လၢတၢ်ကဟုကယာ်ထံဖိကီၢ်ဖိသ့ၣ်တဖၣ် ကစၢ်သးဘိယွၤကသူအီၤဘှီအီၤ ပၢပၢအီၤ ကမ့ၢ်ခိၣ်နၢ်သ့ၣ်တဖၣ် အတၢ်ဆိကမိၣ်ကူၣ်ထီၣ်လီၤ ကမ့ၢ်တၢ်ဘၣ်ယွၤအသး ကကြၢးဒီးယွၤတၢ်ဆိၣ်ဂ့ၤသ့ စးတဲာ်ကတီၤက့ၤန့ၣ်တက့ၢ်. ပၢ်သးဘိယွၤဧၢ, ပဃ့ထီၣ်ကွံာ်အီၤလၢကစၢ်သးဘိယွၤလၢကတီၢ်နၣ်ရံၣ် ပကွၢ်က့ၤမိၢ်ခရံာ်တၢ်အိၣ်ဖှိၣ်အံၤ အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဘၣ်တဒူၣ်န့ၣ်လီၤ. ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးတဒူၣ်န့ၣ် အိၣ်ဒီးအတၢ်ဖံးအီၣ်မၤအီၣ်တၢ်လုၢ်အီၣ်နီၢ်ခိသးသမူမုၢ်ကျိၤဝဲၤကွာ်လီၤ. တနီၤန့ၣ်လၢတၢ်ဆါတၢ်ပှ့ၤ, တနီၤလၢတၢ် သိလ့ၣ်စဲးဖီကဟၣ်, တနီၤလၢတၢ်လဲၤဖံးအီၣ်မၤတၢ်လၢပှၤထံပာ်ကီၢ်, တနီၤဒီးမံခိၣ်သိၣ်လိက့ဒိၣ်ပှၤယိာ်ပူၤ, တနီၤစံၣ်ခိၣ်ကွဲပူၤ, တနီၤဒီး ဆီၣ်ကရၢတၢ်ဖံးတၢ်မၤလီၤ. ကစၢ်ကွၢ်က့ၤပၢၤက့ၤဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်လၢအစုထံၣ်န့ၢ်တၢ်ဖံးတၢ်မၤ, ဒိးဂ့ၤဆံးဂ့ၤန့ၢ်လၢယွၤအဘျုးယွၤအတၢ်ဆိၣ်ဂ့ၤ, ကဒိးန့ၢ်ဘၣ်ကအီၣ်ကုၢ်အီပှဲၤ အိၣ်မုာ်အိၣ်ခုၣ် အိၣ်ဆူၣ်အိၣ်ချ့, ကစၢ်ကွၢ်ကဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးပဆၢဂ့ၤဆၢဝါဘၣ်ပဒီပုၢ်ဝဲၢ်လၢဟဲအိၣ်ကဒုဘၣ်လၢ မိၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ဒီးကစၢ်သးဘိယွၤကွၢ်က့ၤအီၤဒီးဆိၣ်ဂ့ၤက့ၤအီၤ, ဒီးလၢတၢ်ဟဲအိၣ်ဟဲဆိးဒီးတဘျီဘျီကအိၣ်လၢတၢ်သူၣ်ယိာ်သူၣ်ညိ, ကအိၣ်ဒီးတၢ်သ့ၣ်နီၣ်က့ၤအလီၢ်အိၣ်လီၢ်ဆိးလီၤ. ခီဖျိလၢတၢ်ကီတၢ်ခဲဒုးဒီးအဝဲသ့ၣ်တဖၣ်ဟဲအိၣ်ဟဲဆိး, ဒီးကသ့မ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢယွၤ, ကလဲၤတၢ်လၢယွၤအဂံၢ်ဘါ တၢ်လၢအလိၣ်ဒီးသ့ၣ်တဖၣ် ကစၢ်ကတဲာ်ကတီၤန့ၢ်အီၤခီဖျိ ဒီပုၢ်ဝဲၢ်လၢတိစၢၤမၤစၢၤတၢ်ယူာ်ဃီၤအစုတၢ်မၤဂ့ၤမၤစၢၤသ့ၣ်တဖၣ်, ဒီးကသးမံသးမုာ်သူၣ်ခုသးခုဘၣ်အဝဲ, တဘျီဃီဒီးမုၢ်တနံၤကစၢ်ကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးတၢ်ဘၣ်လီၤဘၣ်စးဒီးကက့ၤအိၣ်ဘၣ်က့ၤလၢအလီၢ်အိၣ်လီၢ်ဆိး, ကစၢ်ကွၢ်က့ၤအီၤဆိၣ်ဂ့ၤက့ၤအီၤ, တနီၤဒီးက့ၤအိၣ်ဘၣ်လၢအထံလီၢ်ကီၢ်ပူၤအလီၢ်အိၣ်လီၢ်ဆိးလံ, ဘၣ်ဆၣ်န့ၣ် တမ့ၢ်တၢ်လၢတၢ်ပှဲၤဒီးအီၤဘၣ်. တၢ်လီၤပျဲၢ်လီၤဟိအိၣ်ဝဲတၢ်လၢအလိၣ်သ့ၣ်တဖၣ်တအိၣ်တဒၢဘၣ်လၢကစၢ်မဲာ်ညါဘၣ်. တမ့ၢ်လၢတၢ်မုာ်တၢ်ခုၣ်ဘၣ်. ကစၢ်ကွၢ်ကဒီးပၢၤက့ၤအီၤဒီသဒၢအီၤကဲထီၣ်တဃိးပတီၢ်လၢအဂီၢ်, ဒီးကစၢ်ကအိၣ်ဒီးကွၢ်က့ၤပၢပၢၤဘၣ်အဝဲသ့ၣ်တဖၣ် တဒူၣ်ဒီးတဒူၣ်တဂၤဒီးတဂၤန့ၣ်တက့ၢ်. ပၢ်သးဘိယွၤဧၢ, ပဃ့ထီၣ်ကွၢ်လၢကစၢ်သးဘိယွၤ ပစံးဘျုးက့ၤကစၢ်ဖးဒိၣ်ဖးဒိၣ်လီၤ. ဒီးပသ့ၣ်ညါဘၣ်လၢဘူၣ်သကိးဘါသကိးတၢ်လၢမုၢ်ဟါဒီးကတီၢ်နၣ်ရံၣ်အံၤ, ပဒီပုၢ်ဒီဝဲၢ်လၢအိၣ်ဘၣ်လၢ ထံဂၤကီၢ်ဂၤတဖၣ် လၢတၢ်ဘူၣ်သကိးဘါသကိးသရၣ်သမါခိၣ်နၢ်, ဒီးပှၤတဂၤဘၣ်တဂၤ တၢ်ဆိၣ်ဂ့ၤတမံၤဃီကလီၤဘၣ်ထူးထူးတီၤတီၤ, ကစၢ်ကွၢ်က့ၤဒီးပၢၤဆိၣ်က့ၤန့ၣ်တက့ၢ်. ပစံးဘျုးကစၢ်ဖးဒိၣ်ဖးဒိၣ်လၢကစၢ်ပၢဘၣ် ပတၢ်ဘူၣ်တၢ်ဘါစးထီၣ်လၢအခီၣ်ထံးခၢၣ်သးကတၢၢ်လဲၤသးဂ့ၤဂ့ၤဘၣ်ဘၣ်, ဒီး ပမ့ၢ်ဟဲထီၣ်ပှဲၤဒီး ကလီၤဘၣ်ဆၣ်န့ၣ် ပက့ၤလီၤပပှဲၤဒီးကစၢ်ကလုၢ်ကထါစီဆှံ, ဒီးပကဒိးန့ၢ်ဘၣ်သးတၢ်စိတၢ်ကမီၤသ့န့ၣ် ပၢပၢၤက့ၤပှၤန့ၣ်တက့ၢ်. ပဃ့ထီၣ်ကိးတၢ်တၢ်အါမံၤအါဘီဘၣ်ဆၣ်နာ်က့န့ၣ် ပဃ့တလၢတပှဲၤဘၣ်. ဘၣ်ဆၣ်ပအိၣ်ဒီးပခိၣ်သးဘိယ့ၣ်ၡူးခရံာ်လၢဃ့လၢပှဲၤန့ၢ်ပှၤ လၢသးမုၢ်စီဆှံစုကမီၤလီၤ. ပျၢ်ဘၣ်ပှၤလၢပတၢ်ဂံၢ်စၢ်ဘါစၢ် ပတၢ်ဃ့ကွံာ်ညါထုကဖၣ် ဒီးကစၢ်တူၢ်လိာ်ဒိကနၣ်ပှၤ ဒီးဆိၣ်ဂ့ၤပှၤဒ်တၢ်ဘၣ်ကစၢ်အသး လၢပခိၣ်သးဘိယ့ၣ်ၡူးခရံာ်ကစၢ်တဂၤဃီအမံၤ ပဃ့ဒီးပစံးဘျုးက့ၤပၢ်ယွၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. ယကဆိၣ်ဂ့ၤပျၢ်ပဆီၣ်ထွဲအါမံၤတၢ်သးမုၢ်န့ၣ် တၢ်ကတဲာ်ကတီၤအိၣ်ဝဲဒၣ်လၢပှၤခဲလၢာ်အဂီၢ်လီၤ. ပဃ့ကညးလၢခဲကနံၣ်အမိၢ် ကဘါထုကဖၣ်လၢတၢ်ကတဲာ်ကတီၤအဂီၢ်ဖဲ တၢ်ဆိၣ်ဂ့ၤပျၢ်က့ၤအါမံၤတၢ်သးမုၢ်န့ၣ်တက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢဒုးလၢဒုးပှဲၤဝဲဒၣ်လၢ ခီဖျိဖိခွါပှၤနစၤရ့းဖိယ့ၣ်ၡူးခရံာ်န့ၣ်, တၢ်ညါအံၤပအိၣ်လၢခရံာ်အပူၤဒီးနၢ်ဟူကလုၢ်ကထါ ဒီးအဝဲဒၣ်အိၣ်လၢပပူၤဒီးပကတိၤတၢ်ဒီး ဒီးကတိၤတၢ်ဒီးပှၤ, လၢတၢ်ထုကဖၣ် လၢတၢ်စံးထီၣ်ပတြၢၤ, ဒီးတဟါညါအံၤ ကစၢ်တၢ်ဆိၣ်ဂ့ၤကလီၤဘိၣ်ဘံဘၣ် ကညးကံကံၢ်မိၢ် ဒီးဒူၣ်ဖိထၢဖိ, လီၤဆီဒၣ်တၢ်ဖိလံၤသ့ၣ်တဖၣ်အကျါ ကိးအဲၣ်စးဒီး ဒူၣ်ဖိထၢဖိသ့ၣ်တဖၣ် ဖိလၢအိၣ်လၢထံလီၢ်ကီၢ် ထံဂၤကီၢ်ဂၤဖိသ့ၣ်တဖၣ် လံၤသ့ၣ်တဖၣ် လၢဃုာ်ဒီးသရၣ်မုၣ်လ့လ့ၣ် ဒီးဝၤသးဘိ ဒီးဖိမုၣ်ဖိခွါဒီးတၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်တခါဂ့ၤတခါဂ့ၤ, ဒီးပှၤလၢအဘၣ်ထွဲဒီးကိးဒံနီၢ်ဂၤဒဲး လိၤတကးဒံးဘၣ် ယွၤအတၢ်ဆိၣ်ဂ့ၤကလီၤဘၣ်ဝဲဒၣ်လၢပဖုသရၣ်ဒိၣ်ကၠီၣ်ယ့ၣ်လၢချုးန့ၢ်နံၣ်တနံၤညါအံၤ ကလီၤဘၣ်စ့ၢ်ကီးလၢဖျီစိ လၢချုးန့ၢ်နံၣ်အိၣ်ဖျဲၣ်စ့ၢ်ကီး အဝဲဒၣ်အခီၣ်ကံၢ်ဘါစၢ်တခါအံၤ ကစၢ်ကမၤပှဲၤက့ၤဟ့ၣ်အီၤတၢ်ဂံၢ်တၢ်ဘါဒီးအိၣ်ဆူၣ်အိၣ်ချ့ ကလီၤဘၣ်စ့ၢ်ကီးလၢဖိခွါအဲၣ်ထူတီၤလၢတနံၤညါချုးန့ၢ်နံၣ်အိၣ်ဖျဲၣ်စ့ၢ်ကီး 18 ဂီၤ ဒီးတၢ်အိၣ်မူတၢ်အိၣ်ဆူၣ်အိၣ်ချ့ဆူညါ သွံၣ် လၢကစၢ်ယွၤအသွံၣ်ကသ့စီကွံာ်တၢ်ဆူးတၢ်ဆါခဲလၢာ်ခဲဆ့ ဒီးဒီပုၢ်ဝဲၢ်လၢမၤသကိးတၢ် လၢတဟါညါအံၤ လၢတၢ်ဘူၣ်ထီၣ်ဘါထီၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဒီးမၤမူရၤ ဒီးဒူၣ်ဖိထၢဖိသ့ၣ်တဖၣ်လၢ မိၢ်ပၢ်တ့ၢ် အဝဲသ့ၣ်တဖၣ် လၢကစၢ်ကမၤမုာ်က့ၤ အဝဲသ့ၣ်ဒူၣ်ဖိထၢဖိဒီးတၢ်ရဲၣ်တၢ်ကျဲၤအိၣ်တ့ၢ်တခါဘၣ်တခါအလိၤ, တဟါညါယွၤပှၤမုၣ်ကိးဒံနီၢ်ဂၤဒဲးအလိၤ, ဒီးပှၤလၢအမၤဘူၣ်မၤတီၤတၢ် လီၤကတဲာ်ကတီၤတၢ်သံတၢ်ကျဲၤကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲအသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကဆ့ၣ်နီၤတစိၢ်ဖိ မိၢ်ဘါထုကဖၣ်လၢတၢ်ကတဲာ်ကတီၤဒီး ပကလဲၤဟံးန့ၢ်သကိးတၢ်ကတဲာ်ကတီၤလၢပှၤခဲလၢာ်အဂီၢ်န့ၣ်တက့ၢ်. ဘါထုကဖၣ်. လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, စံးဘျုးနၤဒိၣ်အါမးလၢနဟ့ၣ်ပှၤတၢ်ဆၢကတီၢ်ခွဲးယာ်ဂ့ၤဘၣ်ဒ်အံၤအဃိလီၤ. တကးဒံးဘၣ် ခဲအံၤပနၢ်ဟူဘၣ် ကစၢ်ကလုၢ်ကထါ တၢ်ဘူၣ်ဘၣ်ဘါဘၣ်တၢ်ဂ့ၤဂ့ၤဘၣ်ဘၣ်အဃိတၢ်ဘျုးဒိၣ်မးလီၤ. လီၤဆီဒၣ်တၢ်တနံၤညါအံၤ ဖိဒိၣ်ခွါ လၢတၢ်အိၣ်ဖျဲၣ်ဆၢက့ၤအမုၢ်နံၤ 17 ဝီတဝီ, ပမၤဘၣ်တၢ်အိၣ်ဖျဲၣ်ဆၢက့ၤအမုၢ်နံၤတၢ်သူၣ်ခုသးခု, ဒီးစံးဘျုးဘၣ်ဖိဒိၣ်မုၣ်လၢအဟ့ၣ်မၤဘူၣ်မၤတီၢ်တၢ်လၢတၢ်အီၣ်တၢ်အီအဂီၢ်မ့ၢ်ဂ့ၤ, လၢအဂီၢ်မ့ၢ်ဂ့ၤ, ဆိၣ်ဂ့ၤသးကညီၤဒီးမၤစၢၤဘၣ်လၢတၢ်ဖံးတၢ်မၤသ့ၣ်တဖၣ်, တကလဲၤသးဘၣ်ဘျိးဘၣ်ဒါဘၣ်လိာ်ဘၣ်စး, ဒ်အဟ့ၣ်မၤဘူၣ်တၢ်သုကဒိးန့ၢ်ဘၣ်အဆၢတဖၣ်အဆၢ, ဒီးကစၢ်ကဆိၣ်ဂ့ၤဘၣ်တၢ် ဟံၣ်ဖိဃီဖိဒူၣ်ဖိထၢဖိ ဒီးအနီၢ်ကစၢ်ဒၣ်ဝဲတၢ်ဖံးတၢ်မၤ လဲၤသးဘၣ်ဘျိးဘၣ်ဒါဘၣ်လိာ်ဘၣ်စး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤသ့အီၤမၤစၢၤက့, ခဲအံၤတၢ်အီၣ်တၢ်အီကတဲာ်ကတီၤပာ်လၢပဂီၢ်သးကညီၤမၤစၢၤဘၣ်, ပှၤလၢပဟံးန့ၢ်အီၤသ့ၣ်တဖၣ် ကဲထီၣ်သူၣ်ဂ့ၤထံးဘၣ်နီၢ်ခိနီၢ်သးသ့ၣ်ညါထီၣ်ကစၢ်ဘျုးဖှိၣ် မၤလၤမၤကပီၤကစၢ်သ့အီၤမၤစၢၤက့, ပဃ့တၢ်စ့ၢ်ကီးဝံသးစူၤတူၢ်လိာ်ဘၣ်ပတၢ်ဃ့သ့ၣ်တဖၣ်, ဒီးဆိၣ်ဂ့ၤဘၣ်တၢ်အီၣ်တဘျီညါအံၤလၢပဟံးန့ၢ်အီၤသ့ၣ်တဖၣ် လၢနဖိခွါခရံာ်ကစၢ်အမံၤအဃိတက့ၢ် ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ယွၤဆိၣ်ဂ့ၤကိးဂၤဒဲး, ယွၤဆိၣ်ဂ့ၤ, တၢ်ဘျုး, တၢ်ဘျုး, ယွၤဆိၣ်ဂ့ၤကသံတၢ်, လၢတီ